ကိးဂၤဒဲးနီၤ, စံးဘျုးဘၣ်ကစၢ်ယွၤဒိၣ်မး, ကစၢ်ယွၤတဂၤအံၤဂ့ၤဒိၣ်မး, မ့တမ့ၢ်လၢကစၢ်ယွၤအဘျုးအဖှိၣ် ဒီးကစၢ်ယွၤအတၢ်ဆိၣ်ဂ့ၤန့ၣ် ပလဲၤခီဖျိတသ့ဘၣ်. ခီဖျိလၢကစၢ်ယွၤအဘျုးအဖှိၣ်န့ၣ် သီဝဲဒၣ်ကိးနံၤဒဲးအဃိသတးန့ၣ် ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢပကမၤလၤကပီၤဘၣ်ကစၢ်ယွၤ, ပန့ၢ်ဘၣ်တၢ်ခွဲးတၢ်ယာ်လၢပကဟ့ၣ်ဂံၢ်ဟ့ၣ်ဘါလိာ်သးလီၤ. တချုးလၢပလဲၤလၢတၢ်စံးကတိၤဝဲဒၣ်ကစၢ်ယွၤအကလုၢ်ကထါဒံးဘၣ်န့ၣ် ပကဘါထုကဖၣ်နီၤ. ကစၢ်ယွၤဧၢ, ပစံးဘျုးနၤဒိၣ်မးလီၤ. တၢ်ဘျုးဒိၣ်မးလၢနဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်လၢတဂီၤညါအံၤ, ဒီးတနၤညါနပှ့ၤမံပှ့ၤဂဲၤဝဲဒၣ်ပှၤဂ့ၤဂ့ၤဘၣ်ဘၣ် ပပၢၤလီၢ်ခီပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢပကမၤလၤကပီၤဘၣ်နၤ, ဒီးပကဟ့ၣ်ဂံၢ်ဟ့ၣ်ဘါလိာ်သးလၢကစၢ်ယွၤကလုၢ်ကထါအဃိသတးန့ၣ် တၢ်ဘျုးဒိၣ်မးလီၤ. နကလုၢ်ကထါလၢကသီၣ်လီၤသ့ၣ်တဖၣ် နကဖှူယၤလၢသးစီဆှံတၢ်ဖိ ကမ့ၢ်ဒၣ်ဝဲတၢ်ဟဲခီဖျိလၢကစၢ်ယွၤနီၢ်နီၢ်, ဒီးကမ့ၢ်ဒၣ်ဝဲတၢ်ကတိၤလၢကစၢ်ယွၤလၢ ဒ်သိးဒီးပှၤဂီၢ်မုၢ်သ့ၣ်တဖၣ်ကနၢ်ဟူဘၣ်ဝဲဒီးကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤယၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးနပှၤဂီၢ်မုၢ်လၢအဒိကနၣ်တၢ်သ့ၣ်တဖၣ်စ့ၢ်ကီး ကကဲထီၣ်တၢ်ဂံၢ်တၢ်ဘါ, ကကဲထီၣ်တၢ်ထူၣ်ဖျဲး, ကကဲထီၣ်တၢ်မၤနၢၤ, ကကဲထီၣ်တၢ်သဘျ့လၢအဝဲသ့ၣ်တဖၣ်အဂီၢ်န့ၣ် သိၣ်လိ ဒီးပျဲနသးစီဆှံမၤစၢၤဝဲဒၣ်သ့ၣ်တဖၣ်န့ၣ်တက့ၢ်. ပဟ့ၣ်လီၤဝဲဒၣ်ပတၢ်ဆၢကတီၢ်ပတၢ်ခွဲးတၢ်ယာ်လၢနစုပူၤလီၤ. မ့တမ့ၢ်လၢနၤပလဲၤခီဖျိတသ့ဘၣ်, မ့တမ့ၢ်လၢနၤပမၤတၢ်တသ့နီတမံၤဘၣ်. ပစံးဘျုးနၤလၢနအိၣ်ဒီးပှၤလီၤ. အဃိသတးန့ၣ် ဟံးန့ၢ်က့ၤတၢ်ဆၢကတီၢ်တၢ်ခွဲးတၢ်ယာ်သ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. ယဃ့ဒီးစံးဘျုးနၤလၢကစၢ်ယ့ၣ်ၡူးခရံာ်မံၤလီၤ ပၢ်ယွၤလၢမူခိၣ်, အၤမ့ၣ်. တဂီၤညါအံၤန့ၣ် ယစံးဘျုးဘၣ်ကစၢ်ယွၤဒိၣ်မးလီၤ. လၢယန့ၢ်ဘၣ်ဝဲဒၣ်တၢ်ဆၢကတီၢ်တၢ်ခွဲးတၢ်ယာ်, ဒီးယသူၣ်ပိၢ်သးဝးဂ့ၤမးလၢယကဟ့ၣ်ဂံၢ်ဟ့ၣ်ဘါနၤလၢကစၢ်ယွၤကလုၢ်ကထါ လၢယကတဲဘၣ်ဝဲဒၣ်ယတၢ်လဲၤခီဖျိ, ဒီးယတၢ်အုၣ်သးဒီးကစၢ်ယွၤတၢ်မၤဂ့ၤဒီး လၢယတၢ်အိၣ်မူပူၤသ့ၣ်တဖၣ်နီၤ, နသူၣ်ပိၢ်သး ယဆၢမုၢ်လၢ်လၢကကဲထီၣ်စ့ၢ်ကီးတၢ်ဂံၢ်တၢ်ဘါ, ဒီးယဆၢမုၢ်လၢ်လၢနကသူၣ်ပိၢ်သးဝးလၢနကနၢ်ဟူဘၣ်နီၤ, ယဲဒၣ်ယသူၣ်ပိၢ်သးဝးလၢယကဟ့ၣ်နီၤလီၤဝဲဒၣ်ကစၢ်ယွၤကလုၢ်ကထါန့ၣ်လီၤနီၤ. တၢ်ဂ့ၢ်လၢတဂီၤညါလၢပကမၤလိသကိးဒီး ပကဒုးနၢ်ဟူလီၤသကိးသးန့ၣ် တမ့ၢ်တၢ်ဂ့ၢ်လၢအဆၢဆါဘၣ်, မ့ၢ်တၢ်ဂ့ၢ်လၢအယိယိဖိလၢပနၢ်ဟူဘၣ်တလီၢ်လီၢ်, ပနၢ်ဟူဘၣ်တလီၢ်လီၢ်ဒီး ဒ်သိးဒီးပကမၤသ့ၣ်နီၣ်ထီၣ်က့ၤလီၤက့ၤပသး, ဒ်သိးဒီးပကမၤဖုသ့ၣ်နီၣ်ထီၣ်က့ၤပသးန့ၣ်လီၤ. တၢ်ဂ့ၢ်လၢယအဲၣ်ဒိးတဲလၢတဂီၤညါအံၤန့ၣ် အခိၣ်တီန့ၣ် ယပာ်လီၤဝဲဒၣ်န့ၣ် Be yourself, တဲဝဲဒၣ် မ့ၢ်တၢ်ဒ်နမ့ၢ်အသိးနီၤ, မ့ၢ်တၢ်ဒ်နမ့ၢ်အသိးနီၤ, ယိယိဖိလီၤနီၤ, မ့ၢ်တၢ်ဒ်နမ့ၢ်အသိးနီၤ. ဘၣ်မနုၤဃိလၢယအဲၣ်ဒိးတဲဝဲဒၣ်တခါလဲၣ်, ကဲဝဲဒၣ်တၢ်တဘျီတခီၣ်န့ၣ် ကဲထီၣ်တၢ်သံကွၢ်လၢပဂီၢ်, ပတၢ်အိၣ်မူန့ၣ် တဘျီတခီၣ်န့ၣ် ဒ်သိးပကဲဝဲဒၣ်ပှၤဟီၣ်ခိၣ်ဖိတဂၤအသိးနီၤ, အဝဲတဘျီတခီၣ်န့ၣ် ပကဒိးကဒ့တၢ် ဒီးပကွၢ်လီၤဝဲဒၣ်ပနီၢ်ခိက့ၢ်ဂီၤန့ၣ် တဘၣ်သူၣ်ဘၣ်သးဝဲဒၣ်ပှၤဘၣ်, ဒီးပကွၢ်လီၤပနီၢ်ခိက့ၢ်ဂီၤတခါန့ၣ် မ့ၢ်ပှၤတ့ပှၤတၢ်လဲၣ်နီၤ, ပဖုၣ်တလၢတနီၤနီၤန့ၣ် ပကတဲ ပနီၢ်ဖုၣ်တလၢတနီၤနီၤန့ၣ် ပထီတလၢတနီၤနီၤန့ၣ် ပသူတလၢတနီၤနီၤဒီး ပမဲာ်တူၢ်တခါအံၤဒီး တအိၣ်ဘၣ်, ပှၤဝဲပှၤတၢ်အိၣ်ဒီးပတၢ်တအိၣ်ဘၣ်, ဒီးပနါဒ့ခံန့ၣ်တဘျၢဘၣ်ဒီး ပအဲၣ်ဒိးဒ်သိးဒီးပတ perfect ဘၣ်နီၤ, ပတလၢပှဲၤဘၣ်ကကလဲၣ်နီၤ, ဒီးပကဒူးကဒ့တၢ်ဒီးပပာ်ဒ့ပာ်ကမၣ်ဝဲဒၣ်တဘျီ, ဒီးယဲန့ၣ် ယကဒူးကဒ့ဒီးယပာ်ဒ့ပာ်ကမၣ်ဝဲဒၣ်ယမိၢ်, ဒီးယဒီပုၢ်ဝဲၢ်အိၣ်ဃိးဂၤန့ၣ် ယဒီပုၢ်ဝဲၢ်သ့ၣ်တဖၣ်ဒီး အညၣ်ဝါဒီး ယၤတဂၤဒီး ယသူလၢပှၤကျါတဂၤလီၤဆီ, ဒီးပအိၣ်လၢပမ့ၢ်အိၣ်လၢဒုက္ခသည်ခါနီၤ ပှၤညၣ်သူန့ၣ် ပှၤကွၢ်တဂ့ၤဘၣ်မး, မ့မ့ၢ်ဖဲအမဲရကၤန့ၣ် ကိးညၣ်နီၤပှၤတခဲဘၣ်, လၢပအိၣ်လၢန့ၣ် ပှၤညၣ်သူန့ၣ် ပှၤကွၢ်တဂ့ၤဘၣ်, ဒီးပှၤဒုးဒွဲဝဲဒၣ်ပှၤခိၣ်သၣ် ယက့ၤအံၤန့ၣ်ယမိၢ်, မိၢ်နၤတဂၤဒီး နမၤတၢ်လီၤပှၤ ပဒီပုၢ်ဝဲၢ်အဂၤဒီး အဝဲဝါဒီး တသဲဘၣ်နဒၣ်အံၤ အဝဲဒၣ်ယၤန့ၣ် ယတူၢ်ယပာ်ဒ့ပာ်ကမၣ် ယဆိကမိၣ်လီၤဂာ်ဒ်သိးဒီးယမိၢ်န့ၣ်တ့ယၤမး, ဒီးဘၣ် တၢ်လၢယၤန့ၣ် ယခီၣ်ဒ့န့ၣ် ယခီၣ်ဒ့ခွီမး ယတစဲးဘၣ်, ယစဲးလၢပှၤခီၣ်ဒ့ဘျၢ, အဃိသတးန့ၣ် ယတဲအီၤဒီး ယနီၢ်ဆံးခါန့ၣ် ဘၣ်မနုၤဃိနတဘ့ၣ်န့ၢ်ယၤဘၣ်လဲၣ်, ပနၢ်ဟူလၢပှၤမ့ၢ်ပှၤနီၢ်ဆံးခါန့ၣ် ပှၤဃံဘီၣ်မး, ပှၤမ့ၢ်ဘံၣ်ဘံၣ်ဘံၣ်ဘျီန့ၣ် အဝဲဘျၢမး, ယက့ၤကဒူးကဒ့ဝဲဒၣ်ဒီးကဲထီၣ် ဒ်သိးဒီး ပဆိကမိၣ်လၢအကဲဝဲဒၣ်ဒီး ဒ်သိးဒီး ပ ပဟီၣ်ခိၣ်ဖိတဂၤအသိးန့ၣ် ပတဲတမ့ၢ်ဘၣ် အကဲဝဲဒၣ်တၢ်တခါလၢမုၣ်ကီၤလံၢ်န့ၣ် အဖၢလီၤဝဲဒၣ်တၢ်အစုၣ်ဖိတခါနီၤ, လၢနခိၣ်နူာ်ပူၤဒ်သိး နကဆိကမိၣ်ဒ်သိး နသးလၢနတကဲဝဲဒၣ်ပှၤလၢအဂ့ၤဘၣ်, နတကဲပှၤလၢအ perfect ဘၣ်, နဆိကမိၣ်လၢတၢ်ယိယိဖိလီၤနီၤ, ဘၣ်ဆၣ်န့ၣ်တမ့ၢ်ဘၣ်နီၤ, အကဲဝဲဒၣ်မုၣ်ကီၤလံၢ်အတၢ်ကူၣ်နီၤ, မုၣ်ကီၤလံၢ်အတၢ်ဖံးတၢ်မၤလၢအကဒုးနုာ်လီၤဝဲဒၣ်တၢ်သ့ၣ်တဖၣ်လၢနခိၣ်နူာ်ပူၤဒီး ဒ်သိးဒီးကမၤဟးဂီၤဝဲဒၣ်နၤ ဒ်သိးဒီးကကဲဒီးနသးတၢ်ဃူတၢ်ဖိးအိၣ်တသ့ဘၣ်, တၢ်သူၣ်မံသးမုာ်အိၣ်တသ့ဘၣ်နီၤ, ဒီပုၢ်ဝဲၢ်ဧၢနီၤ, တၢ်သ့ၣ်တဖၣ်န့ၣ် ဆိကမိၣ်ထီၣ်က့ၤနီၤ, သ့ၣ်နီၣ်ထီၣ်က့ၤနီၤ, မတၤတဂၤတ့လီၤနၤလဲၣ်နီၤ, ပှၤလၢအတ့လီၤတဂၤန့ၣ် နၤန့ၣ်တဂၤန့ၣ် မ့ၢ်မတၤလဲၣ်နီၤ, ပမ့ၢ်ကွၢ်ဝဲဒၣ်ဖဲ 1 မိၤၡ့ အဆၢဒိၣ် 1 အဆၢဖိ 27 န့ၣ်နီၤ, ဒီးယွၤတ့လီၤပှၤကညီဒ်အဂီၤဒၣ်ဝဲအသိးလီၤ, ဒီပုၢ်ဝဲၢ်ဧၢနီၤ, တမ့ၢ်နမိၢ်တ့လီၤနၤဘၣ်, တမ့ၢ်ကစၢ်ယွၤတ့လီၤနၤ, ခီဖျိလၢအစုတပျၢ်ခီၣ်တပျၢ် accident အဃိသတးန့ၣ် အဝဲနဟဲလီၤဒီးနဖုၣ်တလၢနထီတလၢနပ့ၢ်တပှဲၤဘၣ်, တမ့ၢ်ဘၣ်, အဝဲတ့လီၤနၤအိၣ်ဒီးအတၢ်တိာ်အတၢ်ပညိၣ်ဒၣ်ဝဲ ဒ်အက့ၢ်အဂီၤဒၣ်ဝဲအသိးလီၤ. အဃိသတးန့ၣ် သ့ၣ်နီၣ်ထီၣ်က့ၤ မၤဖုသ့ၣ်နီၣ်ထီၣ်က့ၤလီၤက့ၤနသးနီၤ, နတမ့ၢ်ဝဲဒၣ်တၢ်ကလီကလီဘၣ်, နတမ့ၢ်ဝဲဒၣ်လၢ ဒ်ပှၤတ့တၢ်တဂၤအသိးနီၤ, အဝဲတ့လီၤ အဝဲတချုးလၢအတ့လီၤဝဲန့ၣ် ရဲၣ်လီၤဆီလီၤဃာ်ဝဲဒၣ်ကနး, မ့ၢ်ဘၣ်ကဲဝဲဒၣ်တၢ်တခါအံၤန့ၣ် ကဘၣ်ကဲဝဲဒၣ် small size, medium, large, တမ့ၢ်ဝဲဒၣ်လၢအတ့ဝဲဒီး အဝဲပှၤစွဲတၢ်ဂီၤတဂၤစ့ၢ်ကီးနီၤ, စွဲဝဲဒၣ်ဒီးအစုတပျၢ်ဒီး အဝဲအကသံၣ်ထံအသူတခါအါတလၢ ဒီးပှၤတဂၤသူပံၤ, ကကန့ၣ်တမ့ၢ်ဘၣ်, ယအဲၣ်ဒိးတဲတၢ်လၢ ပဝဲဒၣ်န့ၣ် ပကစၢ်ယွၤတ့လီၤပှၤဒၣ်ဝဲဒ်အကစၢ်အက့ၢ်အဂီၤဃံလၤဒိၣ်မး သ့ၣ်နီၣ်ထီၣ်က့ၤနီၤ, ဒီးဒုးပကကွၢ်ကဒါကဒီးဝဲဖဲဒၣ်ဖဲ ကစၢ်ယွၤတချုးလၢအတ့လီၤနၤန့ၣ် သ့ၣ်ညါဆိအိၣ်ဒီးအတၢ်ရဲၣ်တၢ်ကျဲၤလၢပှၤတဂၤအံၤအဖီခိၣ်အစးယကၢ်အံၤဒီး အကဘၣ်အပိစါကဘၣ်ကၢ်အံၤ ဒ်သိးယၤနီၤ, အဝဲယတဲတၢ်ချ့မး အဃိသတး ယတဲတၢ်ချ့ ယမိၢ်န့ၣ်တဲယၤထီဘိလီၤ နတဲတၢ်န့ၣ်ချ့တလၢ ပှၤကနၣ်တသ့ဘၣ် ယဂုာ်ကျဲးစၢးဘှီလဲၤလိနီၤ, ဘၣ်ဆၣ်သနာ်က့တန့ၢ်ဘၣ် သ့ၣ်ညါလီၤက့ၤသးဒီး ကစၢ်ယွၤတ့ယၤကၢ်အံၤလီၤ, ကစၢ်ယွၤဟ့ၣ်ယၤတၢ်သ့တၢ်လၢ်တထဲအံၤလီၤ, ကၢ်အံၤလီၤ အဃိသတးန့ၣ် ယတဲကၢ်အံၤလီၤ, အဃိသတးန့ၣ် ဖဲယံးရမံယၤ ဆၢဒိၣ် 1 ဆၢဖိ 4 ဒီး 5 နီၤ ဒီးယွၤကလုၢ်ဘၣ်ယၤဒီးစံးဝဲဒၣ်နီၤ, လၢယတချုးတ့လီၤဘၣ်နၤ လၢပှၤဟၢဖၢပူၤန့ၣ်ဘၣ်ဒီး ယသ့ၣ်ညါနၤ, ဒီးနတချုးဟဲထီၣ်ဒံးဘၣ်လၢပှၤဒၢလီၢ်အပူၤန့ၣ်ဘၣ်ဒီး ယပာ်လီၤဆီဒၣ်တၢ်ဒီးနၤလၢဝံတဂၤလၢပှၤကလုာ်တဖၣ်အဂီၢ်လီၤ. ကစၢ်ယွၤသ့ၣ်ညါတဲဝဲဒၣ်စီၤယံးရမံယၤန့ၣ် ယသ့ၣ်ညါနၤတချုးလၢနဟဲထီၣ်လၢပှၤဒၢလီၢ်ပူၤန့ၣ်နီၤ, ခီဖျိယဒုးအိၣ်ထီၣ်နၤလီၤနီၤ, ယတ့နၤလီၤနီၤ, အဃိသတးန့ၣ် ယသ့ၣ်ညါနၤ, ယပာ်လီၤဆီနၤ ဒ်နတၢ်သ့တၢ်ဘၣ် တဂၤတဂၤတဂၤတဝဲအတၢ်သ့တၢ်ဘၣ်န့ၣ် ယအိၣ်ဒီးယတၢ်တိာ်တၢ်ရဲၣ်တၢ်ကျဲၤကနၤလံ, သ့ၣ်နီၣ်ထီၣ်က့ၤဒီပုၢ်ဝဲၢ် တမ့ၢ်ပှၤတ့လီၤနၤလၢ တၢ်ဘၣ်ဆၢဘၣ်တီၤဒၣ်ဘၣ်, အိၣ်ကစၢ်ယွၤတ့လီၤနၤအိၣ်ဒီးအတၢ်တိာ်အတၢ်ပညိၣ်ဒၣ်ဝဲမုၢ်နီၤလီၤ. ပဝဲဒၣ်ပှၤကညီသ့ၣ်တဖၣ်န့ၣ် အါစုအါဘျီန့ၣ် ပဘၣ်ဒုးသ့ၣ်နီၣ်ထီၣ်က့ၤပသးဒီးထီဘိလီၤနီၤ. ကတိၤဒိ 31 အဆၢဖိ 30 န့ၣ်ဒၣ်, တၢ်အဃံတၢ်အလၤန့ၣ်လီန့ၢ်တၢ် ဒီးတၢ်က့ၤဂ့ၤဂီၤဂ့ၤန့ၣ် မ့ၢ်တၢ်ကလီကလီလီၤ. မ့မ့ၢ်ပိာ်မုၣ်လၢအပျဲၢ်ယွၤန့ၣ် အဝဲဒၣ်တၢ်ကစံးထီၣ်ပတြၢၤအီၤလီၤ. တၢ်လံာ်စီဆှံတဆၢန့ၣ် ပနၢ်ဟူညီနုၢ်လီၤ, တမ့ၢ်လံာ်စီဆှံအတီဘၣ်. ပှၤတဲဒီးယလီၤ ဘၣ်ဆၣ်ပဘၣ်ဒုးသ့ၣ်နီၣ်ထီၣ်က့ၤလီၤပသး, ပဘၣ်သမံသမိးလီၤက့ၤပသး. ပဝဲပှၤကညီသ့ၣ်တဖၣ် အါစုအါဘျီန့ၣ်နီၤ လၢဟီၣ်ခိၣ်အန့ဆၢၣ်န့ၣ် ပကွၢ်တၢ်အါတက့ၢ် ပကွၢ်တၢ်လၢပမဲာ်မး အဒိပမ့ၢ်မၤတၢ်တမံၤမံၤလီၤ, ပှၤ တၢ်တဂၤနီၢ်ဒိတကဲးဖိ ဘၣ်အိၣ်လၢတၢ်မဲာ်ညါ, တၢ်တဂၤနီၢ်ကဲး ပဟးခွဲလီၤန့ၢ်အီၤမး, ပဟးဆၢတဲာ်ဒၣ် ပသ့ပဘၣ် ပမၤသ့မၤဘၣ်ပသးမး. အကဲဒၣ်တဘျီန့ၣ် အကဲထီၣ်သးလၢတၢ် လၢယတၢ်မၤလီၢ်န့ၣ် ယမၤတၢ်ယၤဒီး ယနီၢ်ဒီးပမၤတၢ်ဘျီဒီး လၢပတၢ်မၤလီၢ်န့ၣ် အိၣ်ဒီးပှၤသ့ခွါ, အိၣ်ဒီးပှၤဖီအီၣ်တၢ်, ပှၤဖီတၢ်ခိၣ်, တၢ်ခိၣ်သ့ၣ်တဖၣ်န့ၣ် မၤသးပပာ်ကဲအီၤဒိၣ်ကဲးဖိနၤ, ဘျီဒီးပှၤမၤပျီတၢ်တဂၤလၢလီၤ, ဘျီပအိၣ်ဝဲခံဂၤန့ၣ်လၢအဝဲဖးကပူၤလၢခံဆၢမး, ပအိၣ်လၢခံဆၢလီၤဒီး ပှၤဟဲလီၤတဂၤ, ပှၤဟဲလီၤတဂၤလီၤ ပကွၢ်ဘျးလီၤဒီး ပအိၣ်ခါတက့ၢ်လီၤ, ပတတဲအသးနီတမံၤဘၣ်, ပတတဲအီၤလီၤ, ပတဲတၢ်ခံဂၤန့ၣ် မၤသးဒ်သိးဒီး ပတထံၣ်အီၤအပိာ်စါန့ၣ်, ပှၤဟဲတဂၤန့ၣ် အပိာ်စါလဲၣ်နသ့ၣ်ညါ, ပှၤဟဲတဂၤန့ၣ်မး အဝဲအသးပှၢ်ထီၣ်တကဲး, ဘျီဒီးအညၣ်သူ, ဘျီန့ၣ် အဝဲဟးဘၣ်တကူးတကူး, ဘျီကၤဆ့ကၤဃးသံ, ဘျီဒီး ယဆိကမိၣ် ပတမ့ၢ်အီၤဒ်လီၤဂာ်ဒ်သိးဒီး ပပာ်ဆံးအီၤနီၤ, တၢ်န့ၣ်တဂ့ၤဘၣ်နီၤ, ဘျီဒီးပတဲဒၣ်ဒ်ပကျိာ်ကျါ, လၢခံလီၤအိၣ်တဆိဘျီဒီး အဝဲဟဲထီၣ်လၢပအိၣ်, ဘျီဒီးအဝဲဟဲဆၢဂ့ၤဆၢဝါပှၤ, ဘျီတဲဒၣ် ယကဲမတၤလဲၣ်နသ့ၣ်ညါ, ပတဲအီၤသ့ၣ်ညါ, ဒၣ်ယကဲဝဲဒၣ်ပှၤဖီတၢ်ခိၣ်ဒၣ် အဲကစၢ်နီၤ, တၢ်အံၤပီၢ်ယီၤက့ၤသးအံၤတလီၤ, ယဆိကမိၣ်လၢအကဲပှၤသ့ခွါမး, ယဆိကမိၣ်လၢအကဲပှၤသ့ခွါအီၤ, ပှၤသ့ခွါတဂၤဟဲသ့ခွါလီၤ အဃိသတးန့ၣ် ပတကဲဘၣ်, အဃိသတးန့ၣ် အါစုအါဘျီနီၤ, တၢ်လံာ်စီဆှံဆၢဒုးသ့ၣ်နီၣ်ထီၣ်ပှၤလီၤနီၤ, ပကွၢ်တၢ်လၢအမဲာ်လီၤနီၤ, အဝဲမ့ၢ်ဟဲလီၤဒီးဒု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 း ပကမၤဟါ ပကဆိကမိၣ်လၢ အတၢ်န့ၣ် ယဆိကမိၣ်လၢအကဲပှၤခါန့ၣ်နီၢ်ကဲး အကဲပှၤခိၣ်ပှၤခိၣ်ပှၤနၢ်ဘၣ်မး, ပဆိကမိၣ်လၢ အဃိသတးန့ၣ် အါစုအါဘျီန့ၣ် ပကွၢ်တၢ်ထဲလၢအဝဲတၢ်အိၣ်ဖျါလီၤနီၤ, အဃိသတးန့ၣ် ယကဟ့ၣ်ဂံၢ်ဘါဒီးဖဲ 1 ၡမူၤအ့လး အဆၢဒိၣ် 16 နီၤ, ပတဖးလၢၤဘၣ် 1 ၡမူၤအ့လး အဆၢဒိၣ် 16 န့ၣ်နီၤ, ကစၢ်ယွၤ ဖဲဖဲန့ၣ်အခါန့ၣ် ပှၤအံၣ်စရ့လးဖိန့ၣ် ဃ့ထီၣ်ဝဲဒၣ်လၢအဝဲ စီၤၡမူၤအ့လးန့ၣ် ကဃုထၢနုာ်အီၤစီၤပၤ, အဃိသတးန့ၣ် ဃုထၢဒၣ်လၢစီၤပၤစီၤစီလူး, စီၤပၤစီလူးန့ၣ် မ့ၢ်ပှၤလၢအဒုးအဒ့ဂ့ၤ ပှၤလၢအနီၢ်ထီကတၢၢ်လၢပှၤကျါအဃိသတးန့ၣ် အဝဲသ့ၣ်ကွၢ်သးလၢအမဲာ်သ့ၣ်တဖၣ်မး, အဃိသတးန့ၣ် ကစၢ်ယွၤတဲဘၣ်ဝဲဒၣ်စီၤ ဘၣ်ဆၣ်သနာ်က့န့ၣ် စီၤစီလူးန့ၣ် အဝဲတဒိကနၣ်ဝဲဒၣ်ကစၢ်ယွၤဘၣ်, တဒိကနၣ်ကစၢ်ယွၤကလုၢ်ဘၣ်အဃိသတးန့ၣ် ကစၢ်ယွၤတဲဘၣ်ဝဲဒၣ်စီၤၡမူၤအ့လးန့ၣ် စီၤၡမူၤအ့လးဧၢ တဲဝဲဒၣ် အဝဲဒၣ်ယပာ်တ့ၢ်ဝဲဒၣ် အဝဲ ယညိကွံာ်ဝဲဒၣ်စီၤစီလူးလၢစီၤပၤလီၢ်လံ ခီဖျိလၢအဝဲတဒိကနၣ်ယကလုၢ်ဘၣ်အဃိသတးန့ၣ် လဲၤဒီးဖှူဝဲဒၣ်နီၤ, လဲၤဖှူဝဲဒၣ်အဝဲစီၤဒၤဝံးလၢသိလၢယကဒုးကဲထီၣ်အီၤလၢစီၤပၤ, တချုးလၢအဝဲဒၣ် စီၤၡမူၤအ့လးလဲၤန့ၣ် ပကွၢ်ဒီးဖဲအဝဲ အတဲဝဲဒၣ် ကစၢ်ယွၤမၤလီၤဆိပာ်ကၠီ တဘၣ်ကွၢ်ဝဲ လံာ်စီဆှံခါ ပသ့ၣ်ညါဒီးယူၤလီၤန့ၣ် ပမၤသ့ၣ်နီၣ်လီၤက့ၤပသးမး, တဘၣ်ကွၢ်ဝဲဒၣ်ပှၤအမဲာ်တဂ့ၤနီၤ, ကဘၣ်ကစၢ်ယွၤကဘၣ်ယိၣ်နီၤ, တဘျီတခီၣ်န့ၣ် ပမ့ၢ်လဲၤဒီးတၢ်စီၤဒၤဝံးနီၢ်ဆံးကတၢၢ်လီၤဒီး မတၤကလဲၤဃုထၢအီၤလဲၣ်နီၤ, လၢကကဲထီၣ်စီၤပၤ မတၤကဆိကမိၣ်တဂၤလဲၣ်နီၤ, အဝဲဒၣ်မး ပကွၢ်ဒၣ်လၢတၢ်မဲာ်အဃိသတးန့ၣ် ပှၤတၢ်က့ၤအဂီၤန့ၣ်ကွၢ်တဂ့ၤဝဲဒၣ်, မ့ၢ်ယွၤန့ၣ် ကစၢ်ယွၤန့ၣ်ကွၢ်ပှၤအသးလီၤနီၤ, နသးလၢအကသးအိၣ်မၤဝဲဒၣ်ကစၢ်ယွၤတၢ်မၤလဲၣ်, နသးလၢအပာ်ဒိၣ်ကစၢ်ယွၤထဲလဲၣ်, နသးလၢအအဲၣ်ဒိးရ့လိာ်သးဒီးကစၢ်ယွၤအိၣ်ထဲထဲလဲၣ်န့ၣ် ကစၢ်ယွၤကွၢ်တၢ်လၢသူၣ်လၢသးလီၤ. အဃိသတးန့ၣ် ကစၢ်ယွၤမၤလီၤဂာ်ဝဲဒၣ်စီၤၡမူၤအ့လးအမူနီၤ, တၢ်က့ၤအဂီၤန့ၣ်ကွၢ်တဂ့ၤအဃိသတးန့ၣ် မၤလီၤဝဲဒၣ်ကကနၤလီၤ. ဘၣ်ပမ့ၢ်ကွၢ်ဒီးဖဲအဆၢဒိၣ် 17 န့ၣ်, အဆၢဒိၣ် 17 ဒီတဆၢဒိၣ်နီၤ, စီၤဒၤဝံးမ့ၢ်ပှၤဒ်လဲၣ်တဂၤလဲၣ်, အလုၢ်အလၢ်သကဲးပဝး ယကတဲဘၣ်, ယအဲၣ်ဒိးဟ့ၣ်ဂံၢ်ဘါနၤ စီၤဒၤဝံးမ့ၢ်ပှၤဒ်လဲၣ်. ဖဲဖဲန့ၣ်ခါန့ၣ်နီၤ စီၤဒၤဝံးအဒီပုၢ်ဝဲၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် လဲၤဒုးတၢ်, လဲၤဒုးတၢ်လၢတၢ်ပျီဝဲစီၤဒၤဝံးန့ၣ် အဝဲအိၣ် အဝဲကွၢ်န့ၢ်အပၢ်အသိဒီးအမဲာ်တဲးလဲး, ဘၣ်ဒီးန့ၣ် အပၢ်မၢအလဲၤဆှၢဝဲဒၣ် လဲၤဆှၢန့ၢ်အဒီပုၢ်ဝဲၢ်တၢ်အီၣ်ဒီး အဝဲလဲၤ ပကတဲလၢဒ်သိးပကတဲဒ်သိးပတၢ်တဲအသိးနီၤ, အဝဲလဲၤဘျီအဝဲနၢ်ဟူဝဲဒၣ် လၢအဝဲဒၣ်စီၤကၤလံယၤ ပှၤဖလံၡသးဖိန့ၣ် အဝဲဟဲဒီးကတိၤတရီတပါဝဲဒၣ် ကစၢ်ယွၤ, အဝဲဒၣ် အဝဲနၢ်ဟူဝဲဒ်ဃီန့ၣ် ပကတဲလၢအဖုၣ်န့ၣ် အ့ၣ် မတၤတဂၤလဲၣ်နီၤ လၢအဘၣ်ကတိၤတရီတပါဝဲဒၣ်ပကစၢ်ယွၤနီၤ, ဘၣ်အဝဲတဲဝဲဒၣ်လၢယကလဲၤဒုးတၢ်လီၤနီၤ. ဘၣ်ဖဲန့ၣ်ခါန့ၣ် စီၤပၤစီၤစီလူးန့ၣ် ထံၣ်တၢ်ဒ်သိးပထံၣ်တၢ်အသိးလီၤ. နလဲၤတသ့ဘၣ် စီၤဒၤဝံးဧၢ, ဘၣ်မနုၤအဃိလဲၣ် နနီၢ်ဆံးဒီး နကဲထီၣ်ပှၤလိၤဘိဖိလီၤ, နလဲၤတသ့ဘၣ်, အဝဲထံၣ်တၢ်ဒ်သိးပထံၣ်အသိးလီၤန့ၣ်, အဃိသတးန့ၣ် နလဲၤတသ့ဘၣ်. ဘၣ်ဆၣ်သနာ်က့န့ၣ် စီၤဒၤဝံးနီၤ အနီၢ်မ့ၢ်ဆံးဘၣ်ဆၣ်သနာ်က့နီၤ တၢ်လၢအရ့ဒိၣ်န့ၣ် တၢ်လၢယအဲၣ်ဒိးဂ့ၤဘၣ်န့ၣ် အဝဲဒၣ် တဲဒၣ်အဝဲပာ်ကဖိလီၤသးတဲဒၣ် နသ့ၣ်ညါနီၤ ယကွၢ်ဒီးယန့ၢ်ယပၢ် အဝဲအမဲာ်တဲးလဲးဒီးအသိလၢပှၢ်လၢ်ကျါန့ၣ်နီၤ ခ့ယုၢ်သ့ၣ်တဖၣ် တၢ်သူသ့ၣ်တဖၣ်န့ၣ်နီၤ ဟဲဒီးသိးကမၤတၢ်လၢခ့ယုၢ်ဒီးတၢ်သူန့ၣ် အဂံၢ်ဆူၣ်မးဒံးဧါ, ကဟဲမၤဟးဂီၤန့ၣ်နီၤ ယမၤနၢၤအီၤသ့နီၤ ခီဖျိလၢကစၢ်ယွၤအိၣ်ဒီးယၤနီၤ နီၢ်ဆံးဘၣ်ဆၣ်သနာ်က့သ့ၣ်ညါဝဲဒၣ်ယွၤတဂၤန့ၣ်ဒိၣ်မးနီၤ. အဃိသတးန့ၣ် အဝဲတဆိကမိၣ်ဆံးလီၤသးနီတစဲး အဃိသတးန့ၣ် ယလဲၤသ့ ယလဲၤဒီးကစၢ်ယွၤကအိၣ်ဒီးယၤလီၤ. ဘၣ်ပကတဲလၢအဖုၣ်န့ၣ် ပှၤဒုးကူဒီးကါဒီးအီဒီးတၢ်ဒ်သိးဒီးအဝဲအက့ၤအဂီၤသ့ၣ်တဖၣ်ဒီးကဒိၣ်ထီၣ်ဒ်န့ၣ်ဒီးကဆူၣ်ဒ်န့ၣ်ဒီး အဝဲစၢ်ဝဲဒၣ် ဘၣ်ဆၣ်န့ၣ် ယလဲၤတသ့ဘၣ်နီၤ, ယလဲၤဒီးတၢ်စုကဝဲၤသ့ၣ်တဖၣ်အံၤတသ့ဘၣ်နီၤ, တဘီနၤဧိၤန့ၣ် တမ့ၢ်ဝဲဒၣ်ကစၢ်ယွၤတၢ်ဒုးဘၣ်. အဃိသတးန့ၣ် ဝဲဒၣ် ယကလဲၤဝဲဒၣ်လၢမတၤတဂၤအမံၤလဲၣ်, လၢကစၢ်ယွၤအမံၤအဃိသတးန့ၣ် ပတၢ်အိၣ်မူန့ၣ်နီၤ ကွၢ်လီၤစီၤဒၤဝံး ပနီၢ်မ့ၢ် ပက့ၤပဂီၤမ့ၢ်ဒ်လဲၣ် ပတၢ်အိၣ်သးမ့ၢ်ဒ်လဲၣ် ဘၣ်ဆၣ်သနာ်က့န့ၣ် တၢ်အရ့ဒိၣ်လၢနကဘၣ်သ့ၣ်ညါဝဲဒၣ် လၢနယွၤလၢတ့လီၤနၤတဂၤန့ၣ်နီၤ ဒိၣ်ဝဲဒၣ်ထဲလဲၣ် အစိကမီၤအိၣ်ထဲလဲၣ် မၤတၢ်သ့လၢနဂီၢ်ထဲလဲၣ် ဒ်စီၤဒၤဝံးသ့ၣ်ညါဝဲဒၣ်လၢ အနီၢ်မ့ၢ်ဆံးသနာ်က့မး ပှၤတၢ်တဂၤအံၤဒိၣ်မ့ၢ်ဒိၣ်ဘၣ်ဆၣ်သနာ်က့န့ၣ်နီၤ စီၤကၤလံယၤနီၢ်မ့ၢ်ဒိၣ်ဘၣ်ဆၣ်သနာ်က့ တမ့ၢ်ပှၤလၢအအိၣ်ဒီးကစၢ်ယွၤဘၣ်, တသ့ၣ်ညါကစၢ်ယွၤ. စီၤဒၤဝံးနီၢ်ဆံးဘၣ်ဆၣ်သနာ်က့န့ၣ် အမ့ၢ်ပှၤတဂၤလၢအသ့ၣ်ညါဝဲဒၣ်လၢယွၤလၢအတ့လီၤအီၤတဂၤအံၤ အိၣ်ဒီးမၤစၢၤအီၤသ့အဃိသတးန့ၣ် အဝဲကမ့ၢ်ပှၤလၢအမၤနၢၤတၢ်လီၤ. အဃိသတးန့ၣ် ပအဲၣ်ဒိးဒ်သိးဒီး ပကကွၢ်လိသကိးဝဲဒၣ် စီၤဒၤဝံးဒီး ကကဲထီၣ်တၢ်ဂံၢ်တၢ်ဘါလၢပဂီၢ်မးနီၤ. ဒီးအဲၣ်ဒိးဟ့ၣ်ဂံၢ်ဘါနၤ ပတၢ်အိၣ်မူတဘျီတခီၣ်နီၤ ပမၤလိဒီးကစၢ်ယွၤကလုၢ်ကထါန့ၣ် ပနၢ်ဟူနီၤ အဃိသတးန့ၣ် ပကဘၣ်ဒုးဖုသ့ၣ်နီၣ်သးထီဘိဒီး ပကဘၣ်မဲာ်ဒံးထီၣ် ပကဘၣ်ဆိကမိၣ်ထီဘိမး အဒိပနၢ်ဟူလံ ပမ့ၢ်တဆိကမိၣ် ပမ့ၢ်တ အဝဲမၤသ့ၣ်နီၣ်ထီၣ်က့ၤပသးန့ၣ် ပတၢ်ဆိကမိၣ်န့ၣ် အဝဲတပၤန့ၣ် အဝဲမုၣ်ကီၤလံၢ်န့ၣ် ကဒုးတၢ်လၢပတၢ်ဆိကမိၣ်ဒ်သိးဒီး ပဂုာ်ကျဲးစၢး အဆီတလဲဝဲဒၣ် ပတၢ်အိၣ်သးသ့ၣ်တဖၣ် ပဂုာ်ကျဲးစၢးဒ်သိးဒီး ပဆိကမိၣ်လၢ ပမ့ၢ်မၤကၢ်ကၢ်န့ၣ်မး အဝဲပှၤကစဲးဝဲဒၣ်ပှၤ ပမ့ၢ်မၤကၢ်န့ၣ်ပှၤ ပကဂ့ၤထီၣ်ဝဲဒၣ်တက့ၢ်နီၤ. အဃိသတးန့ၣ် တၢ်လၢယၤန့ၣ်မး ဒီးသ့ဘၣ်ဂ့ၤမးန့ၣ်ဧါ, ယဖိခွါလၢအဒိၣ်တဂၤ ယကတဲဘၣ်နၤ ယဖိခွါလၢအဒိၣ်တဂၤ ဖဲအဝဲနီၢ်ဆံးခါန့ၣ်မး အဝဲကဲပှၤတဂၤလၢအဟး ပဲသဲပဲသဲမး ဟး အဟးကယီကယီန့ၣ်မး, ယၤန့ၣ်ယတစဲးဘၣ်ကၢ်န့ၣ် ယစဲးဝဲဒၣ်ပှၤလၢဟးန့ၣ် စမၤကၢ်ကၢ်န့ၣ်မး. အဃိသတးန့ၣ် အဝဲဒၣ် ယဆိကမိၣ် ဟးယၤန့ၣ် ယကွၢ်တဂ့ၤဘၣ်မး ပှၤခွါန့ၣ် ကဘၣ်ဟးကၢ်ကၢ်ကၢ်န့ၣ်ဧါ, တၢ်လၢယၤန့ၣ် ဖးလီၤသ့သးညါဘျီန့ၣ် ယအဲၣ်ဒိးဝဲဒၣ်လၢအကဟးဆိဆိ အစုဆိအခီၣ်ဆိဆိန့ၣ်ဒံးဧါ, ဘျီယလဲၤဆှၢဝဲဒၣ်လၢအဝဲဒၣ်ပှၤထူဘီန့ၣ် ယဆိကမိၣ်မ့ၢ်လဲၤထူဘီဒီး အခီၣ်ထံးကဆိထီၣ်မး ယလဲၤဆှၢညါနီၤ, လဲၤဆှၢန့ၣ် တမ့ၢ် free ဘၣ် တၢ်လၢအမဲရကၤန့ၣ်, လဲၤဆှၢန့ၣ်နီၤ အဝဲနဘၣ်ဟ့ၣ်ပၠးက့နီၤ, နဘၣ်ဟ့ၣ်ပၠးက့ဘၣ် နတၢ်ဆၢကတီၢ်လၢာ်ဒၣ်နီၤ, ပှၤမ့ၢ်ဆ့နၤနၣ်ရံၣ်ဝဲန့ၣ် နဘၣ်လဲၤဝဲန့ၣ် နဘၣ်လဲၤညါနီၤ, လဲၤဆှၢညါနီၤ, အဝဲတကဲထီၣ်ဘၣ်နီၤ, ယလဲၤဆှၢဝဲဒၣ်တနံၤလီၤ ထူဘီန့ၣ် အတကဲထီၣ်ဘၣ်, အဝဲအိၣ်ဒၣ်တၢ်ဒ်အလီၢ်လီၢ်လီၤ, သ့ဘၣ်လၢခံဘျီန့ၣ် ယလဲၤဆှၢဒီးဝဲဒၣ်လၢပှၤထိတၢ် ထံခွါဒိၣ်န့ၣ်မး, တမ့ၢ်ပှၤထိတၢ် ယအဲၣ်ဒိးမၢကဲဝဲဒၣ်ပှၤထိတၢ်လၢမံၤဟူသၣ်ဖျါတမ့ၢ်ဘၣ်, ယအဲၣ်ဒိးလဲၤမၤဒ်သိးဒီး အဝဲစုကဆိထီၣ်ခီၣ်ကဆိထီၣ် ကန့ၣ်ထံၣ် အဝဲ ကန့ၣ်မး, ယလဲၤဆှၢဝဲဒၣ်ပှဲၤထီၣ်ဝဲဒၣ် ယလဲၤဆှၢသၢနံၣ်န့ၣ် က့လၢတစှၤဘၣ် ဒီပုၢ်ဝဲၢ် တၢ်အဝဲပှၤအဝဲအပှ့ၤဒိၣ်မးန့ၣ်ဧါ, အန့ၣ်တမ့ၢ်လၢယအဲၣ်ဒိးမၢကဲပှၤထိတၢ်ဘၣ်, ယအဲၣ်ဒိးဆီတလဲဝဲဒၣ်အက့ၤအဂီၤမးလၢ အကကဲထီၣ်ဝဲဒၣ်ပှၤစမၤကကးတဂၤန့ၣ်ဧါ, ဘၣ်န့ၣ် ယလဲၤဆှၢညါသၢနံၣ်န့ၣ် နၢတပှဲၤဒီပုၢ်ဝဲၢ်ဧၢနီၤ, က့လၢတစှၤဘၣ်, ဒီးတၢ်ဆၢကတီၢ်လၢာ်နီၤ, ဒီးလီၤဘှံးလီၤဘှါနီၤ, သးခိၣ်နူာ်သ့ၣ်တဖၣ်န့ၣ် လီၤဘှံးလီၤဘှါနီၤ, ဘၣ်တဲအဝဲသူၣ်တအိၣ်သးတအိၣ်ဝဲဘၣ်မး, အဝဲတဘၣ်သးမၤဝဲဘၣ်, ယၤဒီးယဘၣ်သးမၤဝဲဒၣ်န့ၣ် ယဂုာ်ကျဲးစၢးဆီတလဲအီၤမး, အဃိသတးန့ၣ် အဝဲယဟဲက့ၤလၢဟံၣ်ဒီးဘၣ်ကလါညါ ယမၢမၤလိဖဲန့ၣ် ကဲထီၣ်က့ၤတၢ်မၤလိလၢယဂီၢ်မး အဝဲခဲကဲမတၤလဲၣ် အဝဲယဖိတဂၤဒီးဒိၣ်ထီၣ်ကၢန့ၣ်ဒီး အိၣ်ကၢန့ၣ်ဒီးကွၢ်ဂ့ၤလီၤမးနီၤ အဃိသတး ကစၢ်ယွၤစုတၢ်ဘၣ်တ့နီၤ ဒ်သိးဒီးအံၤနကွၢ်စ့ၢ်လၢပတၢ်အိၣ်ဖှိၣ်ဝံၤန့ၣ် တၢ်အိၣ်ဖှိၣ်သရၣ်ဒိၣ်ယဲၢ်ဂၤန့ၣ် အဝဲသ့ၣ်တဖၣ်န့ၣ် ကွၢ်ကွၢ်ဒ်အလုၢ်အလၢ်တဂၤဂၤဒီးအတၢ်စံးတၢ်ကတိၤအတၢ်ဟူးတၢ်ဂဲၤတဂၤန့ၣ် တဒ်သိးလိာ်သးနီတဂၤဘၣ်. နမၢဝဲအမၤကဲဒီးလိာ်သးကဲဒီးတသ့ဘၣ်အဃိသတး ကစၢ်ယွၤတ့လီၤဝဲလၢာ်လံနီၤ ဖဲန့ၣ် ဖဲ 1 ကရံၣ်သူး 69 ဆၢဖိ 20 နီၤ သုနီၢ်ခိမ့ၢ်တၢ် တမ့ၢ်တၢ်ဆါမး ယံးရမံယၤ 29 ဆၢဖိ 11 အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢနဂီၢ် ယွၤစံးဝဲဒၣ် တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး ဘၣ်ဃးဒီးတၢ်အၢတမ့ၢ်ဘၣ် ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. ကစၢ်ယွၤကူၣ်ထီၣ်ဃာ်လီၤဝဲ တချုးလၢအတ့လီၤနၤ နကူၣ်ထီၣ်ဃာ်ဒီးပာ်ဒီးစၢၤဝဲလၢာ်ကၠီပျီလံ ဒ်သိးဒီးနကအိၣ်ဒီး peace of mind လၢနသးတၢ်ဃူတၢ်ဖိးကအိၣ်လၢနကစၢ်ဒၣ်ဝဲနီၢ်ခိကဲအီၤန့ၣ် တ့လီၤဃာ်ဘၣ်စၢၤဝဲနၤလံ ပှၤတဂၤန့ၣ် ကဘၣ်ကဲပှၤသးဝံၣ်တၢ်တဖိလၢပှၤသးဝံၣ်တၢ်ဖိလီၤ. ပှၤတဂၤအံၤကဲပှၤဒ့တၢ်ဖိဒီးပှၤဒ့တၢ်ဖိလီၤ. အဝဲတိာ်ဘၣ်စၢၤဝဲလၢာ်လံ လံန့ၣ် ဘၣ်သးကဲထီၣ်ပှၤသးဝံၣ်တၢ်န့ၣ် သးဝံၣ် ဘၣ်သးကဲဒ်သိးပှၤသးဝံၣ်တၢ်ဒီးကလုာ်န့ၣ် မၤဘၣ်ဆၣ်သနာ်က့ ကစၢ်ယွၤဟ့ၣ်ပှၤကကအံၤန့ၣ် အဝဲဂ့ၤလံမး အဃိသတးန့ၣ် ယအဲၣ်ဒိးဟ့ၣ်ဂံၢ်ဘါနၤနီၤ ဒ်သိးယဂုာ်ကျဲးစၢးဆီတလဲ ပဂုာ်ကျဲးစၢးဆီတလဲတၢ်လၢဒ်သိးပထံၣ်အသိးန့ၣ် အဝဲကဲထီၣ်တသ့ဘၣ်. ကစၢ်ယွၤဖျဲဃာ်ဘၣ်စၢၤဝဲဂ့ၤလံ နဖျဲကစၢ်ယွၤအတၢ်ဖျဲ ပဖျဲတန့ၢ်ဘၣ်နီၤ. ဒီးခံခါတခါ အဝဲဒၣ်တၢ်အဒိခံခါတခါ တၢ်ဒိ လၢညါက့ၤန့ၣ် တၢ်ဟ့ၣ်တၢ်ဒိတၢ်ဒိတအိၣ်ခီဖျိတအိၣ်ဘၣ် ယတၢ်ဒိတအိၣ်ဘၣ်မး ခဲခဲအံၤ အါဒိၣ်မးအဃိသတးန့ၣ် ယအဲၣ်ဒိးဟ့ၣ်နီၤလီၤနၤ စ့ၢ်ကီးဒ်သိးဒီးကကဲထီၣ်တၢ်ဂံၢ်တၢ်ဘါလၢနဂီၢ်နီၤ. လၢညါယနီၣ်ထီၣ်ဘၣ်ဝဲဒၣ်လၢ ယထီၣ်လံစၢကၠိတၢ ထီၣ်လံစၢကၠိတၢတနံၤန့ၣ် တၢ်လဲၤခီဖျိဒီးမ့ၢ်တသ့ၣ်ညါဘၣ် တၢ်အုၣ်သးဒီးတအိၣ်ဘၣ်ဒီး တၢ်ခံသၢပှၤမၢလဲၤအုၣ်သးမး ပှၤလဲၤစၢကၠိဖိဘၣ်မၤတၢ်ရဲၣ်လီၤ လဲၤထီၣ်အုၣ်သးကလဲၣ်နသ့ၣ်ညါ တၢ်ခံသၢလဲၤထီၣ်အုၣ်သးန့ၣ် တမ့ၢ်လၢအဟဲလၢသူၣ်လၢသး ဟဲလၢအလဲၤခီဖျိနီၢ်ကီၢ်ဘၣ် လဲၤထီၣ်တဲတဲသိးတဲဝံၤတၢ်မံၤမး မၤဝံၤမူဒါမး လဲၤတဲယၤအံၤ ယခိၣ်သၣ်ဃံဆါဘျီဒီး ယဘါထုကဖၣ်ဘျီ ကစၢ်ယွၤမၤဘျါယၤ ဝံၤဟဲက့ၤ တသ့ၣ်ညါတၢ်နီတမံၤတလဲၤ တမ့ၢ်လၢတၢ်လဲၤခီဖျိနီၢ်နီၢ်ဘၣ် တမ့ၢ်ဘၣ် ဘၣ်ဆၣ်သနာ်က့ခဲအံၤနီၤ ဒ်ပဖှံဝဲဒၣ်ကစၢ်ယွၤကလုၢ်ကထါ ဒ်အလၢနီၢ်ခိပဖှံတၢ်အါသိးပဒိၣ်န့ၣ် လၢနီၢ်သးစ့ၢ်ကီးနီၤ ပဖှံလီၤ ပဟ့ၣ်ဂံၢ်ဘါလီၤကစၢ်ယွၤကလုၢ်ကထါ ဒီးကစၢ်ယွၤဟ့ၣ်ပှၤတၢ်လဲၤခီဖျိသ့ၣ်တဖၣ်နီၤ အဝဲအါထီၣ်အါထီၣ်စ့ၢ်ကီးလီၤနီၤ. အဃိသတးယအဲၣ်ဒိးတဲဝဲဒၣ်တၢ် ခံမံၤတမံၤလၢယဖိ အဝဲဒၣ်ယဟဲကၠီၤပၠးနၤတၢ်တခါအံၤ ယဟဲကၠီၤနၤတၢ်တခါအံၤ နကွၢ်ဘီလိဘျၢယၤ အတဂ့ၤနီတစဲးလၢၤဘၣ် နကွၢ်အံၤ ပှၤကလီကီ ပှၤကလီကီတဂၤဂၤတၢ်အံၤ မတဂၤမးတလီကီဘၣ်မ့ၢ်ယၤအံၤ အဝဲအသူဝံၤအသ့ၣ်ဖးအလၢာ်လံဒီး ဘၣ်ဆၣ်သနာ်က့ အကဲဝဲဒၣ်ယဖိလၢအဆံးတဂၤန့ၣ်မး ပှၤဖးယံာ်လံ ဖးယံာ်လံဘီလိဘျၢအံၤ လၢပှၤမၤဝဲဒၣ် concert တနံၤန့ၣ် ပှၤဟ့ၣ်လီၤပှၤညီန့ၣ် အဝဲန့ၢ်ဘၣ်ဝဲတဖျၢၣ်မး အဝဲက့ၤပာ်ဃာ်ဝဲဒၣ်လၢ အဝဲဒၣ် က့ၤပာ်ဃာ်ဝဲဒၣ်လၢဟံၣ်ပူၤန့ၣ် ယကွၢ်တနံၤနံၤဒီးဘီလိဘျၢန့ၣ်အိၣ်ဝဲန့ၣ် အလီၤဂာ်ဒ်သိးအတခဲဘၣ်မး လီၤဂာ်ဒ်သိးဒီးအတစ့ၣ်ဝဲစၢ်ဘၣ်နၤ အိၣ်န့ၣ်အိၣ်လီၤနီၤ ဘၣ်ဒီးဘီလိဘျၢအံၤမး အဝဲအယံၤ အသီယံၤထီၣ်ဒီး အဝဲလီၤဘဲလီၤဘဲလီၤဘဲနီၤ လီၤဘဲလီၤဘဲဒီး မတဂၤကလီကီတဂၤလဲၣ်မ့ၢ်ဧါ ယၤဟီဒီး ယၤန့ၣ်တၢၤဝဲဒၣ်ဆူၣ်ဝဲ ဘျီ ပှၤကလီကီနဟ့ၣ်လီၤ ဘီလိဖဲဖဲမးဒီး ဒီတပူၤမးတဘၣ်လီၤနီၤ မ့ၢ်ဧါ ဘျီန့ၣ် ယလဲၤတၢၤဝံၤလၢမဲာ်ပိာ်ပျူၤ ယလဲၤတၢၤဝံၤလၢမဲာ်ပိာ်ပျူၤ ယဆိကမိၣ်လၢအဝဲတသ့ၣ်ညါမး ဘၣ်ဆၣ်သနာ်က့ အဝဲဟဲ အဝဲထီၣ်ကၠိဟဲက့ၤဘျီန့ၣ် ပၢ်ဧၢ သ့ၣ်ညါဝဲဒ်လဲၣ်န့ၣ် ဒီးဘီလိဘျၢန့ၣ် အိၣ်ဝဲန့ၣ် ကိးနံၤကိးနံၤန့ၣ် အဝဲတဖီၣ်လီၤဝဲ အဝဲဟဲက့ၤထီၣ်န့ၣ် အဝဲတထံၣ်ဘၣ်န့ၣ် အဝဲသ့ၣ်ညါဝဲတထံၣ်အီၤလီၤ အမိၢ်န့ၣ်တၢၤဝဲဒၣ်မး အဝဲလၢမဲာ်ပိာ်ပျူၤန့ၣ် အဝဲထုးဘျီဟဲက့ၤမးဒီးမဲာ်ထံဒီးမဲာ်နိန့ၣ် တဲဝဲဒၣ်နတၢၤဝံၤတၢ်ဘၣ်လဲၣ် တဲဝဲဒၣ် တၢ်အံၤ ယတၢ်ယကလဲၤပှ့ၤက့ၤတၢ်လၢအသီဒီး ယလီကီသီဘၣ် တၢ်အံၤယတၢ်တဲဝဲဒၣ် ယကစၢ်တၢ်လီၤဒၣ် ယကမၤတၢ်တဖျၢၣ်လီၤတဲဒၣ် နကွၢ်ဝဲဒ် တၢ်အံၤမ့ၢ်မတဂၤကလီကီတဂၤလဲၣ်နီၤ အဃိသတးန့ၣ် ယအဲၣ်ဒိးဟ့ၣ်ဂံၢ်ဘါနၤနီၤ ဒီပုၢ်ဝဲၢ်ဧၢနီၤ ပတၢ်အိၣ်မူန့ၣ် အါစုအါဘျီနီၤ လီၤဂာ်ဒ်သိးဒီးအတဂ့ၤလၢၤဘၣ်နီၤ အလီၤဂာ်ဒ်သိးဒီးအံၤမ့ၢ်အတလၢပှဲၤလၢၤဘၣ် ဒီးပှၤတလီကီနီတဂၤလၢအဖံးသွံးအညၣ်သွံးလၢာ်လံနီၤ ဒီးအကြၢးလၢမဲာ်ပိာ်ပူၤလံနီၤ ဘၣ်ဆၣ်သနာ်က့နီၤ ဒ်သိးပဒီပုၢ်ဝဲၢ်ဘုခုအုးအသးနီၤ တဂ့ၤလၢၤဘၣ် တၢ်အိၣ်မူန့ၣ်အၢထဲလဲၣ်နီၤ တုၤလၢကျဲကပၤနီၤ ဘၣ်ဆၣ်သနာ်က့နီၤ နမ့ၢ်ယွၤတၢ်နီၤ ကစၢ်ယွၤတဲဝဲ no တၢ်ယတၢ် ကစၢ်ယွၤလဲၤထၢထီၣ်က့ၤဝဲနီၤ ကစၢ်ယွၤလဲၤကိးက့ၤပဒီပုၢ်ဝဲၢ်ဘုခုလၢကျဲကပၤနီၤ ဒီးအံၤနီၤ ကစၢ်ယွၤ နတၢ်အိၣ်မူမ့ၢ်လီၤဂာ်ဘၣ်သးဘၣ်နၤဒ်သိးဒီးပှၤတလီကီနၤလၢၤဘၣ် ပှၤကတၢၢ်ဝံၤနီၤ ပှၤဟီၣ်ခိၣ်ဖိကွၢ်နၤလၢပှၤဟီၣ်ခိၣ်ဖိအတၢ်ထံၣ်န့ၣ် တဂ့ၤတဘၣ်လၢၤဘၣ်ဆၣ်သနာ်က့ နတၢ်အိၣ်မူန့ၣ်ကြၢးလၢမဲာ်ပိာ်ဘၣ်ဆၣ်သနာ်က့န့ၣ် ကစၢ်ယွၤတဂၤန့ၣ် အတၢ်အဲၣ်ဒိးကစၢ်ယွၤတဂၤအံၤန့ၣ် အပာ်လုၢ်ပာ်ပှ့ၤနၤထဲထဲလဲၣ် ခီဖျိနမ့ၢ်ဝဲဒၣ်အစုတၢ်ဘၣ်တ့ နမ့ၢ်ဝဲဒၣ်အတၢ်အဃိသတးနီၤ အဝဲကလဲၤထၢထီၣ်က့ၤနၤလီၤနီၤ ကွၢ် အဝဲလဲၤထၢထီၣ်ဝဲဒၣ် ဟဲက့ၤပာ်ဝဲဒၣ်ကနၤတုၤလၢမုၢ်မဆါန့ၣ် ယဲကၠီၤတၢ်တဝီညါသ့ၣ်ညါဘၣ် မံၤဂဲၤထၢၣ်ဒီး အဝဲပာ်ဝဲဒၣ်ဘျးလီၤဝဲတၢ်ဒူးပာ်ကနၤနဖီဘူးတၢ်တအဲၣ်ဝဲနီတစဲးဘၣ် အဃိသတးန့ၣ် ဒီပုၢ်ဝဲၢ်နီၤ ဘီလိတဖျၢၣ်အံၤအလုၢ်အပှ့ၤမ့ၢ်အိၣ်လၢပှၤတဂၤအဂီၢ်ထဲထဲန့ၣ်ညါအံၤနီၤ နၤတယၤလၢကစၢ်ယွၤတ့လီၤဒ်အက့ၤဂီၤဒၣ်ဝဲအသိး နၤတဂၤဒ်ကစၢ်ယွၤတ့လီၤဝဲအိၣ်ဒီးအတၢ်တိာ်အတၢ်ရဲၣ်တၢ်ကျဲၤ တမ့ၢ်လၢတၢ်ဘၣ်ဆၢဘၣ်တီၢ်ဘၣ်အဃိသတးန့ၣ် နလုၢ်နပှ့ၤကအိၣ်ဝဲဒၣ်ထဲထဲလဲၣ်န့ၣ် ဒီပုၢ်ဝဲၢ် ယအဲၣ်ဒိးဒုးဟ့ၣ်ဂံၢ်ဟ့ၣ်ဘါနၤ ဒုးသ့ၣ်နီၣ်ထီၣ်က့ၤနၤဒ်သိးဒီး နကသ့ၣ်နီၣ်ထီၣ်က့ၤနတၢ်အိၣ်မူလၢနလုၢ်နပှ့ၤအိၣ်ထဲလဲၣ် နမ့ၢ်ပှၤရ့ဒိၣ်တဂၤထဲလဲၣ် နမ့ၢ်ပှၤတဂၤလၢကစၢ်ယွၤသးလီထဲလဲၣ်အဃိသတးန့ၣ် ယအဲၣ်ဒိးဟ့ၣ်ဂံၢ်ဘါနၤနီၤ ဒီးပကကွၢ်စ့ၢ်ကီးဝဲဒၣ်တၢ်အဒိ လၢဒ်သိးပကွၢ်ထီၣ်အီၤမူအါတဘျီတခီၣ်ဒီး ပကွၢ်ထီၣ်အီၤမူဒီး သုတကဲထီၣ်ဝဲဒၣ်တၢ်ကလီကလီတဂ့ၤ, ပကွၢ်ထီၣ်အီၤမူဒီး ကဲထီၣ်စ့ၢ်ကီးဝဲဒၣ် ကကဲထီၣ်စ့ၢ်ကီးဝဲဒၣ်တၢ်မၤလိလၢပဂီၢ်မး. ယကွၢ်ဒၣ်တၢ်ဂီၤမူဒီး အဝဲဒၣ်စးလဲၣ်တဂၤန့ၣ် စးလဲၣ်ရိပီၣ်မး ပှၤတ့ထီၣ် ပှၤဒုးတ့ထီၣ်တၢ်တဂၤန့ၣ် ပှၤတ့ထီၣ်တဂၤန့ၣ် တ့ထီၣ်ဝဲအခါန့ၣ် ဖီလီၤဝဲဒၣ်ဒီး တၢ် power ဖီလီၤဝဲဒၣ် power တခါလၢအပူၤမး. ဘၣ်ဒီးန့ၣ် တၢ်စိတၢ်ကမီၤမ့ၢ်တဲလၢအကျါန့ၣ် တၢ်စိတၢ်ကမီၤခူသူၣ်တခါ ဘၣ်ဆၣ်သနာ်က့န့ၣ် အဝဲတသ့ၣ်ညါလီၤအသးဘၣ်မး. အဝဲတသ့ၣ်ညါလီၤအသးဘၣ်, အတသ့ၣ်ညါလီၤအသးဘၣ်, အတသ့ၣ်ညါလီၤဘၣ်သးဘျီဒီး အဝဲလဲၤဘျီဒ်န့ၣ် ပှၤမၤဒၢအီၤ ပှၤမၤဒၢအီၤ မၤဆၢဝဲညီတသ့ၣ်ညါ အတသ့ၣ်ညါလီၤသးလၢအအိၣ်ဒီးတၢ်စိတၢ်ကမီၤဘၣ်မး. အတသ့ၣ်ညါလီၤသးလၢ ပှၤတ့လီၤတဂၤန့ၣ် တ့လီၤအခါန့ၣ် ဖီလီၤန့ၢ်အီၤတၢ်စိတၢ်ကမီၤတခါန့ၣ်ဘၣ်. အဃိသတးန့ၣ် ပှၤမၤအီၤဒီး အဝဲမၤဝဲတနၢၤဘၣ်. လၢခံမး အိ အဝဲသ့ၣ်ညါလီၤဝဲဒၣ် အတၢ်စိတၢ်ကမီၤအိၣ်အဃိသတးန့ၣ် လၢခံန့ၣ် ပှၤမၤနၢၤအီၤဘၣ်, ပှၤမၤအၢအီၤ ပှၤမၤအၢအီၤ ဘၣ်ဆၣ်သနာ်က့န့ၣ် အဝဲန့ၣ် အိၣ်ဒီးတၢ်စိတၢ်ကမီၤလၢအဝဲမ့ၢ်ဆၢဝဲညီန့ၣ် အဝဲပှၤဖျိးမး. အဃိသတးန့ၣ် အဝဲသ့ၣ်ညါသူက့ၤအတၢ်စိတၢ်ကမီၤလၢပှၤတ့လီၤဒီးတ့ပာ်ကွံာ်တခါအဃိသတးန့ၣ် ပှၤမၤအီၤတနၢၤဘၣ်နီၤ. ဖဲန့ၣ် လူၤကၣ်အဆၢဒိၣ် 18 အဆၢဖိ 19 နီၤ, ဒီးကွၢ်ကွၢ်, ယဟ့ၣ်သုစိသုကမီၤ ဒ်သိးသုကယီၢ်ဂုၤဝဲဒၣ်ဧိၤ ပတ့တၢ်ပတ့ချဲး, ဒီးလၢဒုၣ်ဒါစိကမီၤခဲလၢာ်အဖီခိၣ်, ဒီးတၢ်တမၤအၢမၤနးဘၣ်သုနီတမံၤဘၣ်. ဒီပုၢ်ဝဲၢ်ဧၢနီၤ, သ့ၣ်နီၣ်ထီၣ်က့ၤနသး, ဒုးဖုသ့ၣ်နီၣ်ထီၣ်က့ၤနသး, ကစၢ်ယွၤတ့လီၤနၤဒီး ကစၢ်ယွၤဟ့ၣ်လီၤတၢ်စိတၢ်ကမီၤနၤလၢတၢ်စိတၢ်ကမီၤ လၢတၢ်ခဲလၢာ်ခဲဆ့အဖီခိၣ် လၢနကမၤနၢၤဝဲဒၣ်တၢ်ခဲလၢာ်ခဲဆ့, ဘၣ်ဆၣ်ထဲတမံၤန့ၣ် နကဘၣ်သ့ၣ် ပဝဲပှၤခရံာ်ဖိသ့ၣ်တဖၣ်တဘျီတခီၣ်နီၤ, ပတၢ်စိတၢ်ကဝဲၤအိၣ် ပတၢ်စိတၢ်ကမီၤအိၣ်လၢကစၢ်ယွၤဟ့ၣ်လီၤဝဲဒၣ်ပှၤ, ဘၣ်ဆၣ်သနာ်က့န့ၣ် ပတသ့ၣ်ညါသူအီၤဝဲဘၣ်. အဃိသတးန့ၣ် အဝဲပပျဲဝဲဒၣ် မုၣ်ကီၤလံၢ်န့ၣ် အဝဲအတၢ်အမူအဒါ ဒီးအတၢ်ခွဲးတၢ်ယာ်န့ၣ် လၢကဟဲ ဒီးကဟဲလ့ပစီနၤ ဒီးကဟဲတဲနၤလၢနခိၣ်နူာ်ပူၤ လၢနတၢ်ဆိကမိၣ် လၢနဆိကမိၣ်တၢ်တဘၣ်ဘၣ် ကန့ၣ်ကန့ၣ်, ဘၣ်ဆၣ်သနာ်က့န့ၣ် သ့ၣ်နီၣ်ထီၣ်က့ၤ ကစၢ်ယွၤဟ့ၣ်လီၤနၤတၢ်စိတၢ်ကမီၤလၢပှဲၤလၢနကမၤနၢၤတၢ်သ့ၣ်တဖၣ်န့ၣ် ခဲလၢာ်ခဲဆ့လီၤ. အဃိသတးန့ၣ် ယအဲၣ်ဒိးတဲနၤဒ်သိးဒီး နကဖုသ့ၣ်နီၣ်ထီၣ်က့ၤ နကသ့ၣ်နီၣ် အိ ယၤအံၤ ယမ့ၢ်တၢ်ဘၣ်တ့လၢအထီကတၢၢ်, ယမ့ၢ်ယွၤလၢအအိၣ်ဒီးတၢ်စိတၢ်ကမီၤ, ယမ့ၢ်ယွၤတဂၤအဖိ လၢအတ့လီၤယၤ လၢအစုဒၣ်ဝဲ လၢဒ်သိးဒီးယကမၤ ကအိၣ်ဒီးတၢ်သူၣ်ခုသးခု ကအိၣ်ဒီးတၢ်သူၣ်မံသးမုာ်တဘျီတခီၣ်န့ၣ် ခီဖျိလၢပဟးဆိကမိၣ်တၢ်လၢနီၢ်ခိသ့ၣ်တဖၣ်အါတလၢ ဒီးလၢပ ကစၢ်ယွၤကလုၢ်ကထါတဲဝဲဒၣ် အဲၣ်ပှၤလၢပဃၢၤ ဒီးဘၣ်ဆၣ်သနာ်က့ပတဲပအဲၣ်နီၤ, ပကအဲၣ်ဒ်လဲၣ်နီၤ, ပကစၢ်ဒၣ်ဝဲပနီၢ်ခိက့ၢ်ဂီၤအံၤ လၢကစၢ်ယွၤဟ့ၣ်လီၤပှၤ တ့လီၤပှၤဒၣ်ဝဲအံၤ ပအဲၣ်အီၤမ့ၢ်တသ့ဘၣ်န့ၣ် ပတဲလၢပကအဲၣ်ပှၤလၢပဃၢၤန့ၣ် ပကလဲၤအဲၣ်ဒ်လဲၣ်နီၤ. ပကစၢ်ဘၣ် ပတကစၢ်မးပတစဲးလီၤပသးဘၣ်နီၤ, ဒ်သိးပကစၢ်မးတကွၢ်လီၤပသးတဂ့ၤဘၣ်အဃိသတး အဲၣ်လီၤသးတသ့ဘၣ်အဃိသတးန့ၣ် ပကလဲၤအဲၣ်ပှၤဂၤဒ်လဲၣ်အဃိသတးန့ၣ် ဒီပုၢ်ဝဲၢ်ဧၢနီၤ, ကစၢ်ယွၤတ့လီၤနၤဂ့ၤဒိၣ်မး, ကစၢ်ယွၤတ့လီၤနၤလၢအဂီၢ်န့ၣ် perfect, ကစၢ်ယွၤတ့လီၤနၤဒ်အတၢ်တိၢ်အတၢ်ရဲၣ် အိၣ်ဒီးအတၢ်ကူၣ်လၢနဂီၢ်ဒၣ်ဝဲ သ့ၣ်နီၣ်ထီၣ်က့ၤ အဃိသတးန့ၣ် သ့ၣ်ညါသူဝဲဒၣ်နတၢ်စိတၢ်ကမီၤ, သ့ၣ်ညါလီၤက့ၤပသးလၢနအိၣ်ဒီးတၢ်စိတၢ်ကမီၤလၢနကမၤနၢၤဝဲဒၣ်တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့နီၤ. ဒီးခံခါတခါ တၢ်ဂီၤမူပကွၢ်ဝဲဒၣ် ခိရံယါကါ, ခိရံယါကါနီၤ, အဝဲဒၣ်ပှၤတထ့အဖိ ဒီးအဝဲဒၣ်ပဒိၣ်ပပှၢ်အဖိသ့ၣ်တဖၣ်န့ၣ် ပှၤမၤအီၤတဘူၣ်နီတဂၤဘၣ်နီၤ, ပှၤမ့ၢ်မၤအီၤန့ၣ်မး ပှၤမ့ၢ်အဲၣ်ဒိးမၤဒၢၣ်အီၤန့ၣ်မး အဝဲသ့ၣ်တဲဝဲဒၣ်ဒ်လဲၣ်နသ့ၣ်ညါ, နသ့ၣ်ညါယကဲမတဂၤအဖိလဲၣ်, ဒီးနသ့ၣ်အဝဲပာ်ဒိၣ်သးဂ့ၤမး အဝဲသ့ၣ်ညါလီၤအသးလၢအကဲဝဲဒၣ်ပဒိၣ်အဖိမး, ပှၤမ့ၢ်မၤအီၤဘၣ်ဆၣ်သနာ်က့ ပှၤမ့ၢ်မၤဆဲးအဲး ပှၤမ့ၢ်မၤဒၢၣ်အီၤဘၣ်ဆၣ်သနာ်က့န့ၣ် ခီဖျိလၢအဝဲကဲဝဲဒၣ်ပဒိၣ်အဖိ အကဲဝဲဒၣ်ပှၤဖးဒိၣ်အဖိအဃိသတးန့ၣ် အဝဲမ့ၢ်က့ၤတဲဝဲဒၣ်ဒီးပှၤ အဝဲ အမိၢ်အပၢ်သ့ၣ်တဖၣ်အိၣ်ဒီးတၢ်စိတၢ်ကမီၤမး အဝဲသ့ၣ်ညါဝဲဒၣ်အဃိသတးန့ၣ် အဝဲတဲဝဲဘူၣ်မး, နသ့ၣ်ညါယၤဧါ ယကဲမတဂၤအဖိလဲၣ်နီၤ. အဃိသတးန့ၣ် အဝဲဟီၣ်ခိၣ်လီၤနီၤ, ဟီၣ်ခိၣ်အတၢ်စိတၢ်ကမီၤ မ့ၢ်အိၣ်တဘၢၣ်ဘၢၣ်နီၤ, ဒီပုၢ်ဝဲၢ်ဧၢ နၤဒီးယၤစ့ၢ်ကီးနီၤ, ဖဲလၢမုၣ်ကီၤလံၢ်ဟဲ အဲၣ်ထဲနၤမး ဟဲကဟဲဒုးတၢ်ဒီးနၤန့ၣ် နတဲဆီအီၤတသ့ဧါ, တဲ ဒ်သိးနကဲပှၤခရံာ်ဖိတဂၤအသိးန့ၣ် နသ့ၣ်ညါယၤ နသ့ၣ်ညါယကဲမတဂၤအဖိလဲၣ်န့ၣ် မုၣ်ကီၤလံၢ်ကဃ့ထီၣ်ကွံာ်လၢနအိၣ်လီၤနီၤ. မုၣ်ကီၤလံၢ်န့ၣ် အသ့ၣ်ညါဝဲလံတက့ၢ်လီၤ. ဘၣ်ဆၣ်တဘျီတခီၣ်န့ၣ် ပတသ့ၣ်ညါလီၤပသးလၢ ပကဲဝဲဒၣ်မတဂၤအဖိလဲၣ်. အဃိသတးန့ၣ် ဖဲလၢနဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတဘျီလၢ်လၢ်နီၤ, တၢ်ကီတၢ်ခဲဒုးကဟဲဝဲဒၣ်အကျဲအကပၤကပၤလီၤနီၤ. ထဲတမံၤန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သးလၢ အဝဲဒၣ်ပကဘၣ်တဲဆၢဝဲဒၣ်လဲၣ်, နသ့ၣ်ညါစ့ၢ်ကီးယၤလၢယကဲဝဲဒၣ်မတဂၤအဖိလဲၣ်နီၤ. ယကဲဝဲဒၣ်တၢ်ဘၣ်တ့လၢထီကတၢၢ် ယွၤလၢအတ့လီၤတၢ်ခဲလၢာ် မူခိၣ်ဒီးဟီၣ်ခိၣ်တၢ်အိၣ်လၢအပူၤခဲလၢာ်ခဲဆ့ အိၣ်ဒီးတၢ်စိတၢ်ကမီၤလၢ တၢ်ခဲလၢာ်ခဲဆ့အဖီခိၣ်တဂၤန့ၣ်အဖိန့ၣ်နီၤ. အဝဲန့ၣ် မုၣ်ကီၤလံၢ်ကဃ့ထီၣ်ကွံာ်လၢနအိၣ်လီၤနီၤ. အဝဲပကဟ့ၣ်ဂံၢ်ဟ့ၣ်ဘါလိာ်သးလၢလံာ်စီဆှံကတၢၢ် 3 ဆၢလၢအကဲဝဲဒၣ် ပပၢ်ကစၢ်ယွၤတဂၤ မ့ၢ်ကစၢ်ယွၤဒ်လဲၣ်, အိၣ်ဒီးတၢ်စိတၢ်ကမီၤဒ်လဲၣ်, ဒ်သိးဒီးနတဲဆၢဝဲဒၣ်မုၣ်ကီၤလံၢ်ကန့ၢ်, နတဲဆၢဝဲဒၣ်နဒုၣ်ကဒါကန့ၢ်အဂီၢ်, ဒ်သိးဒီးနကပာ်ကဖှိၣ်ဘၣ်နသးလၢနမ့ၢ်ဝဲဒၣ်ယွၤအဖိတဂၤနီၤ. ဖဲယၡါယၤ 40 အဆၢဖိ 28 နီၤ, နတသ့ၣ်ညါဘၣ်ဧါ, နတနၢ်ဟူဘၣ်ဧါ, ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် အလီၤဘှါတလီၤဘှါဘၣ်, ဒီးတၢ်တဘှံးဘၣ်သးဘၣ်, အသူၣ်ဆးအသးဆးန့ၣ် ပှၤဃုတဘၣ်ဘၣ်နီၤ. ပကစၢ်ယွၤလၢအမ့ၢ်ဝဲဒၣ်ပှၤ အဝဲဒၣ် အတဲသ့အိၣ်လီၤနီၤ, တမ့ၢ်ပတဲမုာ်နၤလိာ်သး, ပတဲလၢ ပတဲနၤလၢ ပတဲ တၢ်ကတိၤဝဲဒၣ် တၢ်ကတိၤဒိတမ့ၢ်မး, ပတဲဝဲဒၣ်လၢအဝဲမ့ၢ်ဝဲဒၣ်တၢ် အဝဲကစၢ်ယွၤကလုၢ်ကထါနီၢ်ကီၢ် လၢပကစၢ်ယွၤမ့ၢ်ပှၤဒ်လဲၣ်တဂၤလဲၣ်, ကစၢ်ယွၤမ့ၢ်ပှၤကစၢ်ယွၤလၢအထူအယိာ်, ဒီး 21 ဆၢန့ၣ် ယံးရမံယၤအဆၢဒိၣ် 32 အဆၢဖိ 17, ကစၢ်ယွၤယွၤဧၢ, ကွၢ်ကွၢ်, နတ့လီၤဟီၣ်ခိၣ်ဒီးမူခိၣ်လၢနစိနကမီၤထီ, ဒီးလၢနစုယထီၣ်အသးလီၤ. တၢ်ကီတၢ်ခဲတအိၣ်ဘၣ်ဒီးနၤနီ အဝဲဒီးနၤဘၣ်. ကစၢ်ယွၤမ့ၢ်ကစၢ်ယွၤလၢအတ့လီၤတၢ်, တ့လီၤမူခိၣ်ဟီၣ်ခိၣ်ဖဲဖဲအံၤန့ၣ် မ့ၢ်ယဟဲတဲ ကွၢ်နၤဒ်သိးဒီး နကတဲလၢနကဲမရၤဖိလဲၣ်, နကကဲတၢ်ကလီကလီမ့ၢ်ဘၣ်, ဖဲနကဲဝဲဒၣ်ယွၤဖိ, ဒီးကစၢ်ယွၤမ့ၢ်ပှၤဒ်လဲၣ်တဂၤန့ၣ် ယဟ့ၣ်ဂံၢ်ဘါနၤလၢလံာ်စီဆှံသၢဆၢ, လံာ်စီဆှံအိၣ်ဒီဒူၣ် ဘၣ်ဆၣ်န့ၣ်သၢဆၢ, စံးထီၣ်ပတြၢၤ 147 အဆၢဖိ 5, ပကစၢ်န့ၣ်မ့ၢ်အဒိၣ်, ဒီးအစိဒိၣ်အကမီၤအါမးလီၤ. အသူၣ်ဆးအသးဆးန့ၣ် ပှၤဂ့ၤအီၤတဘၣ်ဘၣ်. ဒီပုၢ်ဝဲၢ်ဧၢ, ပကစၢ်ယွၤမ့ၢ်ကစၢ်ယွၤလၢအထူအယိာ်, ပကစၢ်ယွၤမ့ၢ်ပှၤကစၢ်ယွၤလၢ အအိၣ်ဒီးတၢ်စိတၢ်ကမီၤလၢအတ့လီၤတၢ်ခဲလၢာ်ခဲဆ့, ကစၢ်ယွၤမ့ၢ်ပှၤတဂၤလၢအအိၣ်ဒီးတၢ်စိတၢ်ကမီၤလၢကမၤဘျါဝဲဒၣ်နတၢ်ဆူးတၢ်ဆါ, လၢကစိာ်ဝဲဒၣ်နတၢ်သူၣ်အုးသးအုး, အဃိသတးန့ၣ် သ့ၣ်ညါလီၤထဲတမံၤလၢအဲၣ်ဒိးဟ့ၣ်ဂံၢ်ဘါလီၤသးလၢဒီပုၢ်ဝဲၢ်လၢတဂီၤညါအံၤလၢ ပဝဲလၢပှၤလၢအစူၢ်က့ၤနာ်က့ၤတၢ်ဖိ, ပဝဲလၢပှၤခရံာ်ဖိသ့ၣ်တဖၣ်န့ၣ် ပသုတအိၣ်ဒ်သိးဒီးပှၤမုၢ်ဆ့ၣ်မုၢ်ဂီၤတဘျီတခီၣ်န့ၣ် ပတၢ်အိၣ်မူန့ၣ် ပလဲၤညါဒ်သိးဒီးအဝဲဒၣ်ပှၤတကျၢၤတငါလၢနီတမံၤ, ပှၤမ့ၢ်တဲပှၤမၤတၢ်တမံၤမံၤ, ယၤတဂၤအံၤတသ့တဘၣ်နီတမံၤဘၣ်, ပှၤသ့ပှၤဘၣ်မ့ၢ်ယၤအိၣ်ဒီဒူၣ်ဒီထၢ, မၤယန့ၣ်တဂ့ၤဒီပုၢ်ဝဲၢ်. ဖဲဖဲန့ၣ် ကစၢ်ယွၤဒၣ်ဝဲန့ၣ် အဝဲမ့ၢ်ယွၤတဂၤလၢအသ့တၢ်ခဲလၢာ်ခဲဆ့, တ့လီၤနၤ, ဟ့ၣ်လီၤနၤတၢ်စိတၢ်ကမီၤ, သ့ၣ်ညါလီၤနသး, သ့ၣ်ညါလီၤပသး, ပဝဲလၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကသ့ၣ်ညါလီၤသကိးပသးလၢပအိၣ်ဒီးတၢ်န့ၢ်စိန့ၢ်ကမီၤ, ပမ့ၢ်ဝဲဒၣ်တၢ်ဘၣ်တ့လၢထီကတၢၢ်, ပမ့ၢ်ဝဲဒၣ်ပှၤတဂၤလၢအရ့ဒိၣ်လၢကစၢ်ယွၤအဂီၢ်နီၤ, လၢပှၤဂုၤပှၤဂၤအဂီၢ်န့ၣ် တရ့ဒိၣ်ဘၣ်, တလိၣ်ဘၣ်. လၢကစၢ်ယွၤအဂီၢ်န့ၣ် သ့ၣ်ညါလီၤနသးလၢနမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤအဂီၢ်, ကစၢ်ယွၤအဲၣ်နၤထဲလဲၣ်, ကစၢ်ယွၤသူၣ်အိၣ်သးအိၣ်နၤထဲလဲၣ်. အဃိသတးန့ၣ် ပအဲၣ်ဒိးဟ့ၣ်ဂံၢ်ဘါသးတဂီၤညါအံၤ ဒ်သိးဒီးဖုသံနီၣ်ထီၣ်က့ၤလီၤဝဲသး, အိ ယၤအံၤ ယမ့ၢ်ဝဲဒၣ်ပှၤဖးဒိၣ်တဂၤညါမ့ၢ်နီၤ. အဃိသတးတၢ်လၢယၤ လၢညါကန့ၣ် အဝဲ ယန့ၢ်ဘၣ်က့ၤတၢ်ထူၣ်ဖျဲးဖးဒိၣ်ညါမး, လၢညါကန့ၣ် ယဟး ယမၤသးဒ်သိး ပှၤ ခဲခဲအံၤန့ၣ် သ့ၣ်ညါလီၤသး ယီၤပျိထီထီၣ်တစဲးဖိလံ, ယမ့ၢ်တၢ်ဘၣ်တ့တဂၤဖိညါ, ကမ့ၢ်ကစၢ်တဖၣ် ကစၢ်စီၤပၤတဖၣ်စီၤပၤညါဧၢနီၤ, ယကမၤကၠိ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 ဝဲလဲၣ်နီၤ. အဃိသတးန့ၣ် ယကွၢ်ထီၣ်, ယကွၢ်ထီၣ်န့ၣ် တမ့ၢ်လၢယစံးအါထီၣ်, တမ့ၢ်လၢယတၢ်ကူၣ်ဘၣ်ကူၣ်သ့ပတီၢ်အါထီၣ် တမ့ၢ်ဘၣ်, ယကွၢ်ထီၣ်ဘၣ်လၢ အီၤ ယယွၤတဂၤအံၤနီၤ, ယွၤလၢအဒိၣ်ကတၢၢ်, ယွၤလၢအထီကတၢၢ်, အဝဲတ့လီၤစီၤပၤ, အဝဲတ့လီၤသထ့ဖးဒိၣ်, ပှၤလၢအကူၣ်ဘၣ်ကူၣ်သ့ အဝဲတ့လီၤ, အဝဲတ့လီၤစ့ၢ်ကီးယၤစ့ၢ်ကီး. အဃိသတးန့ၣ် နမ့ၢ်တၢ်ဘၣ်တ့လၢအထီဘၣ် ဒီပုၢ်ဝဲၢ်သ့ၣ်တဖၣ်ဧၢနီၤ, ဟ့ၣ်ဂံၢ်ဟ့ၣ်ဘါလိာ်သးဒ်သိးဒီး နသုတပျဲဝဲဒၣ်မုၣ်ကီၤလံၢ်ကဟ့ၣ်လီၤနၤတၢ်စုၣ်အပျၢ်လၢ နမ့ၢ်ဝဲဒၣ်ပှၤလၢကကန့ၣ် ပှၤတသ့တဘၣ်, no, ဒ်နက့ၤနဂီၤအသိး ကစၢ်ယွၤသ့ၣ်ညါဝဲ နကြၢးဝဲဒၣ်ယဲၢ်ပ့ၣ်ဒီး အဝဲကဟ့ၣ်နၤယဲၢ်ပ့ၣ်, ယဲၢ်ပ့ၣ်တၢ, ယဲၢ်ပ့ၣ်ခံ, အဝဲအနမဲာ်တူာ် အဝဲဖျဲလီၤဃာ်ဝဲဝံၤလံအဃိသတးန့ၣ် သးမံလၢနက့ၤနဂီၤ သးမံလၢအဝဲနတၢ်အိၣ်မူဒ်လဲၣ်ဒ်လဲၣ်နီၤ, အကဲဝဲဒၣ်တၢ်တမံၤလၢကစၢ်ယွၤဟ့ၣ်လီၤနၤတၢ်ဂ့ၤကတၢၢ်လီၤနီၤ. ယဆၢမုၢ်လၢ်လၢကကဲထီၣ်ဝဲဒၣ်တၢ်ဂံၢ်တၢ်ဘါ, ကကဲထီၣ်ဝဲဒၣ်တၢ်မၤလိလၢနဂီၢ် ဒ်ကဲထီၣ်တၢ်မၤလိလၢယဂီၢ်အသိး ကဲထီၣ်ဝဲဒၣ်တၢ်ဂံၢ်တၢ်ဘါတၢ်မၤလိလၢနဂီၢ်လီၤနီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်နီၤ. ခဲန့ၣ် ပကလဲၤဝဲဒၣ်လၢတၢ်ထုကဖၣ်နီၤ. ကဘါထုကဖၣ်. ကစၢ်ယွၤဧၢ, ယစံးဘျုးနၤဒိၣ်မးလီၤလၢနကလုၢ်ကထါလၢတဂီၤညါအံၤလီၤ. နကလုၢ်ကထါလၢအသီလီၤလၢတဂီၤညါအံၤနီၤ, ပကမ့ၢ်တၢ်ဒ်ပမ့ၢ်တၢ်အသိးနီၤ. ကစၢ်ယွၤ ဆိၣ်ဂ့ၤဘၣ်က့ၤနပှၤဂီၢ်မုၢ်လၢအဒိကနၣ်ဝဲဒၣ်နကလုၢ်ကထါဒီးအကွၢ်တၢ်လၢတဂီၤညါအံၤနီၤ, ကကဲထီၣ်ဝဲဒၣ်တၢ်ဂံၢ်တၢ်ဘါ သုတကဲထီၣ်တၢ်ခီလီခီလီတဂ့ၤန့ၣ် ပျဲနသးစီဆှံသိၣ်လိဝဲဒၣ်ပှၤလၢအဒိကနၣ်တၢ်ဖိသ့ၣ်တဖၣ်, သိၣ်လိဝဲဒၣ်ပှၤတဂၤတဂၤဒီးတဂၤဒ်သိးဒီး နကလုၢ်ကထါလၢအသီလီၤသ့ၣ်တဖၣ် ကကဲထီၣ်ဝဲဒၣ်တၢ်မူ, ကကဲထီၣ်ဝဲဒၣ်တၢ်ထူၣ်ဖျဲး, ကကဲထီၣ်ဝဲဒၣ်တၢ်သဘျ့လၢပဂီၢ်နီၢ်နီၢ်ဒီး သုတကဲထီၣ်တၢ်ခီလီခီလီတဂ့ၤန့ၣ် သိၣ်လိဒီးမၤစၢၤပှၤန့ၣ်တက့ၢ်. ကစၢ်ယွၤဧၢ, ပလဲၤတၢ်လၢပကစၢ်ဒၣ်ဝဲပတသ့ဘၣ်, ပမၤလၢပကစၢ်တသ့ဘၣ်, ယစံးဘျုးနၤဒိၣ်မးလၢနကဲဝဲဒၣ်ပပၢ်ဒီးပယွၤ လၢတ့လီၤဝဲဒၣ်ပှၤဒီးဟ့ၣ်ပှၤတၢ်စိတၢ်ကမီၤဒီး ပမ့ၢ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်, ပမ့ၢ်ဝဲဒၣ်ပှၤလၢအရ့ဒိၣ်လၢနဂီၢ်ဒိၣ်မးဒီး နတၢ်အဲၣ်လၢပဖီခိၣ်ဒိၣ်ဝဲဒၣ်ဒိၣ်မးအဃိသတး ပစံးဘျုးနၤဒိၣ်မးလီၤ. ပလဲၤခီဖျိကိးနံၤဒဲးတနံၤဒီးတနံၤလၢတၢ်ဆၢကတီၢ်တၢ်အိၣ်သးမ့ၢ်ကီမ့ၢ်ခဲဒ်လဲၣ် ဘၣ်ဆၣ်သနာ်က့လၢဟီၣ်ခိၣ်အတၢ်ထံၣ်န့ၣ် ဘၣ်ဆၣ်သနာ်က့န့ၣ် ယစံးဘျုးနၤဒိၣ်မးလၢနဆိၣ်ဂ့ၤဝဲဒၣ်နပှၤဂီၢ်မုၢ်သ့ၣ်တဖၣ်, နဆိၣ်ဂ့ၤဝဲဒၣ်ပှၤလၢအသန့ၤသးလၢနၤသ့ၣ်တဖၣ်, ဒီးနဒိကနၣ်ဝဲဒၣ်ပှၤလၢအသန့ၤဒီးကွၢ်တၢ်ဆူနအိၣ်သ့ၣ်တဖၣ်, ဒီးနဒုးပူၤဖျဲးပှၤဒီးတၢ်ကီတၢ်ခဲ တၢ်လီၤပျံၤလီၤဖုး တၢ်ဘၣ်တၢ်ဆူးတၢ်ဆါသ့ၣ်တဖၣ် ဒီးတၢ်သူၣ်တမုာ်သးတမုာ်ဘၣ်သ့ၣ်တဖၣ်, ဒီးနကျၢၤဘၢပှၤလၢနသွံၣ်စီဆှံ ဒီးနကျၢၤဘၢပှၤလၢနဒုးသ့ၣ်ဖီလာ်, ပလဲၤပက့ၤပဖံးပမၤပအိၣ်ပဆိးပှဲၤဒီးတၢ်မၤနၢၤ ပှဲၤဒီးတၢ်ဂံၢ်တၢ်ဘါ ခီဖျိလၢနတၢ်ဆိၣ်ဂ့ၤဒီးခီဖျိနတၢ်အဲၣ်ဒိၣ်လၢပဖီခိၣ်သးန့ၣ် ယစံးဘျုးနၤဒိၣ်မးလီၤ. ဆိၣ်ဂ့ၤက့ၤပဝဲ ပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကသ့ၣ်ညါဝဲဒၣ်ပတၢ်န့ၢ်စိန့ၢ်ကမီၤ, ပကသ့ၣ်ညါဝဲဒၣ် လၢပမ့ၢ်ဝဲဒၣ်ယွၤလၢအဒိၣ်ကတၢၢ်တဂၤ, ယွၤလၢအအိၣ်ဒီးတၢ်စိတၢ်ကမီၤလၢအတ့လီၤတၢ်ခဲလၢာ်ခဲဆ့တဂၤအံၤအဖိ လၢအလုၢ်ဒိၣ်ပှ့ၤဒိၣ်ထဲလဲၣ်ဒီး ပကသ့သူဝဲဒၣ်ပတၢ်စိတၢ်ကမီၤသ့ၣ်တဖၣ်, ပသုတလီၤဂာ်ဒီးပှၤအံၤတခါအဖိတဂ့ၤန့ၣ် သိၣ်လိပှၤမၤစၢၤပှၤန့ၣ်တက့ၢ် ကစၢ်ယွၤဧၢ. ဒ်နဆိၣ်ဂ့ၤပှၤအသိး တနံၤဒီးတနံၤ ပလဲၤခီဖျိပှဲၤဒီးတၢ်မၤနၢၤအသိး ပဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်အိၣ်တနီၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ လဲၤခီဖျိတသ့ဘၣ်, ခီဖျိလၢတၢ်တြီမၤတံာ်တာ်အဝဲသ့ၣ်တဖၣ် ကလုာ်ကလုာ်လၢတၢ်ဟီၣ်ခိၣ်အတၢ်အိၣ်သးလီၤ. ကစၢ်ယွၤမၤထူၣ်ဖျဲးထီၣ်အဝဲသ့ၣ်တဖၣ် မၤသဘျ့ထီၣ်အဝဲသ့ၣ်တဖၣ်န့ၣ်တက့ၢ်. ပဘါထုကဖၣ်စ့ၢ်ကီးလၢပှၤလၢအဘၣ်ဆူးဘၣ်ဆါ ပှၤလၢအဘၣ်ကွၢ်ဆၢၣ်မဲာ်နီၢ်ခိအတၢ်ဆူးတၢ်ဆါသ့ၣ်တဖၣ် အကလုာ်ကလုာ်လၢပတထံၣ်ဒီးကွၢ်ဖျါဘၣ်သ့ၣ်တဖၣ် ဘၣ်ဆၣ်သနာ်က့ ယစံးဘျုးနၤဒီးပသ့ၣ်ညါဒီးလၢနမ့ၢ်တၢ်ယါဘျါကစၢ်လီၤ. ခီဖျိလၢကစၢ်ယ့ၣ်ၡူးခရံာ်ဘၣ်တီၢ်ပူၤလီၢ်အဃိသတးန့ၣ် နဆိၣ်ဂ့ၤဝဲသ့ၣ်တဖၣ်အတၢ်ဆူးတၢ်ဆါ, နဟ့ၣ်က့ၤဝဲသ့ၣ်တဖၣ်လၢတၢ်ယါဘျါ, နလူလီၤဂာ်လီၤတၢ်ယါဘျါစိကမီၤလၢအဝဲသ့ၣ်တဖၣ်အဖီခိၣ်, ယစံးဘျုးနၤဒိၣ်မးလီၤ. ကစၢ်ယွၤ နဆိၣ်ဂ့ၤစ့ၢ်ကီးပပှၤကလုာ် ဘၣ်ကီဘၣ်ခဲကလုာ်ဒူၣ်သ့ၣ်တဖၣ်လၢကီၢ်ပယီၤပူၤ ဘၣ်ဃ့ၢ်မှံဟးဖျိး ဒီးဘၣ်အိၣ်ဒီးတၢ်သးဝံၤလီၤဒိ, ဘၣ်အိၣ်ဒီးတၢ်မဲာ်ထံမဲာ်နိ, ဘၣ်အိၣ်ဒီးတၢ်သူၣ်တမုာ်သးတမုာ်ဒီးတၢ်တဘံၣ်တဘၢလၢအဝဲသ့ၣ်တဖၣ်အဂီၢ်လီၤ. ယွၤဧၢ, နမ့ၢ်ယွၤလၢပှၤကိးဂၤဒဲးအဂီၢ်လီၤ. ဒီးနတၢ်အဲၣ်တဖုၣ်ထီလၢပှၤနီတဂၤအဂီၢ်ဘၣ်အဃိသတးန့ၣ် ယဘါထုကဖၣ်ဒီး ယကျၢၤဘၢလီၤအဝဲသ့ၣ်တဖၣ်ဒီး ယဆိၣ်ဂ့ၤဝဲသ့ၣ်တဖၣ်လၢကစၢ်ယ့ၣ်ၡူးခရံာ်အမံၤန့ၣ် ကစၢ်ယွၤအတၢ်ဆိၣ်ဂ့ၤအတၢ်အဲၣ်ကလီၤဘၣ်လၢအဝဲသ့ၣ်တဖၣ်အလိၤ ဒီးပဘါထုကဖၣ်လၢပခိၣ်ပနၢ်သ့ၣ်တဖၣ်စ့ၢ်ကီး ကမ့ၢ်ခိၣ်နၢ်သ့ၣ်တဖၣ်လၢအအဲၣ်ကစၢ်ယွၤ, ကမ့ၢ်ခိၣ်နၢ်သ့ၣ်တဖၣ်လၢအပာ်ဒိၣ်ကစၢ်ယွၤ လဲၤတၢ်ဒီးကစၢ်ယွၤ အိၣ်ဒီးသးအတၢ်ဃူတၢ်ဖိး သးအတၢ်အဲၣ်တၢ်ကွံတဂၤဒီးတဂၤန့ၣ်တက့ၢ်. ပသ့ၣ်ညါဝဲဒၣ်လၢတၢ်တဃူတဖိးဘၣ်ဒီးတၢ်တနၢ်ပၢၢ်လိာ်သးသ့ၣ်တဖၣ်န့ၣ် အဲၣ်ဒိးမၤတံာ်တာ်လီၤ. ဘၣ်ဆၣ်ယွၤဧၢ, နမ့ၢ်ယွၤလၢအမၤဃူမၤဖိးတၢ်, နမ့ၢ်တၢ်အဲၣ်တၢ်ကွံအကစၢ်လီၤ. အဃိသတးန့ၣ် ပဘါထုကဖၣ်လၢပပှၤကလုာ်သ့ၣ်တဖၣ်န့ၣ်အဂီၢ်လီၤ. ဒ်န့ၣ်အသိးပဘါထုကဖၣ်စ့ၢ်ကီးဝဲဒၣ်လၢ ပှၤလၢအမၤဝဲဒၣ်ကစၢ်ယွၤအတၢ်ဖံးတၢ်မၤ တနီၤလၢတၢ်လဲၤလၢအယံၤ တနီၤလၢတၢ်လဲၤတၢ်က့ၤကကီဝဲကကီ ကအိၣ်ဒီးတၢ်ဘၣ်ယိၣ်ဘၣ်ဘီ ကအိၣ်ဒီးတၢ်လီၤပျံၤလီၤဖုးလီၤ. ဘၣ်ဆၣ်နာ်က့န့ၣ် ယွၤအတၢ်ဒီသဒၢကလဲၤတၢ်ဒီးအဝဲသ့ၣ်တဖၣ်, ယွၤအတၢ်စိတၢ်ကမီၤကလဲၤတၢ်ဒီးအဝဲသ့ၣ်တဖၣ်, ယွၤကဆိၣ်ဂ့ၤဝဲသ့ၣ်တဖၣ် ဆူအတၢ်ဖံးတၢ်မၤ, ယွၤကဖှူဝဲသ့ၣ်တဖၣ်ဒီးသးစီဆှံအတၢ်ဖံးတၢ်မၤန့ၣ်တက့ၢ်. ကစၢ်ယွၤဧၢ, ပမုၢ်နံၤမုၢ်သီသ့ၣ်တဖၣ်န့ၣ် ပဂံၢ်ပဘါအဃိသတးန့ၣ် ပစံးဘျုးနၤဒိၣ်မးလီၤ. တနံၤညါအံၤ ဒ်မ့ၢ်ကလုၢ်ကထါလၢအဲၣ်ဒိးထံၣ်ဘၣ်ကစၢ်ယွၤအတၢ်မၤဂ့ၤ လၢအဲၣ်ဒိးကဟဲဒီးသူၣ်ပိၢ်သး တၢ်သူၣ်ပိၢ်သးဝး ကဟဲဘူၣ်ထီၣ်ဘါထီၣ်ကစၢ်ယွၤလၢတၢ်သူၣ်ပိၢ်သးဝးကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးတနံၤညါအံၤ ပှၤလၢကဟ့ၣ်တၢ်ကစီၣ်မ့ၢ်ဂ့ၤ တၢ်ရဲၣ်တၢ်ကျဲၤခဲလၢာ်ကစ့ ကစၢ်ယွၤကဒိးဘၣ်တၢ်လၤတၢ်ကပီၤ ဖှူပှၤလၢကစံးကတိၤယွၤအကလုၢ်ကထါလၢသးစီဆှံအတၢ်ဖှူ ယွၤအတၢ်ဆိၣ်ဂ့ၤ ယွၤအတၢ်စိတၢ်ကမီၤကအိၣ်လၢအထးခိၣ်အတၢ်စံးတၢ်ကတိၤခဲလၢာ်ကစ့ ဒီးကကဲထီၣ်တၢ်မူ ကကဲထီၣ်တၢ်သဘျ့ ကကဲထီၣ်တၢ်ဆိၣ်ဂ့ၤလၢပှၤလၢအဒိကနၣ်တၢ်ဖိသ့ၣ်တဖၣ်အဂီၢ် ကသ့န့ၢ်မၤစၢၤန့ၣ် ထုကဖၣ်လၢ တဂၤဒီးတဂၤလၢအလီၢ်အကျဲဒၣ်ဝဲ ပကမၤသကိးတၢ်လၢတၢ်ဃူတၢ်ဖိး တၢ်အဲၣ်တၢ်ကွံ ဒီးကစၢ်ယွၤကလူလီၤတၢ်ကူၣ်သ့ကူၣ်ဘၣ်လၢကဘၣ်မၤဒ်လဲၣ်ဒ်လဲၣ် ဒီးယွၤကဒိးဘၣ်တၢ်လၤကပီၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤပဝဲ ပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢ အသူၣ်ဝံၣ်သးဆံးလၢကစၢ်ယွၤကလုၢ်ကထါနီၢ်နီၢ် ဒီးပကမ့ၢ်ပှၤသ့ၣ်တဖၣ်လၢအလဲၤတၢ်လၢတၢ်သူၣ်ပိၢ်သးဝး တုၤတမ့ၢ်လၢတၢ်အိၣ်ဖျါတဂ့ၤ, မ့ၢ်တခီပကမ့ၢ်တၢ်အိၣ်ဖှိၣ်သ့ၣ်တဖၣ်လၢအမူထီၣ်ဂ့ၤထီၣ်, တၢ်အိၣ်ဖှိၣ်သ့ၣ်တဖၣ် ပကကဲထီၣ်အံသၣ်လၢဟီဒီးတၢ်ကပီၤလၢပှၤလၢပဃၢၤသ့ၣ်တဖၣ် လၢတထံၣ်သ့ၣ်ညါက့ၤ ကစၢ်ယွၤသ့ၣ်တဖၣ်အဂီၢ်ကသ့အဂီၢ်န့ၣ် ဆိၣ်ဂ့ၤန့ၣ်တက့ၢ်. ဆိၣ်ဂ့ၤပတၢ်ဆၢကတီၢ်လၢအအိၣ်လီၤတဲာ်, ဆိၣ်ဂ့ၤပတၢ်အိၣ်မူလၢအအိၣ်လီၤတဲာ်န့ၣ်တက့ၢ်. ဟ့ၣ်လီၤသးသမူ ပတၢ်ဆၢကတီၢ်သ့ၣ်တဖၣ်ခဲလၢာ်ခဲဆ့လၢနစုပူၤလီၤ. ယဃ့ဒီးစံးဘျုးနၤလၢကစၢ်ယ့ၣ်ၡူးခရံာ်မံၤလီၤ ပၢ်ယွၤလၢမူခိၣ်ဧၢ, အၤမ့ၣ်. တၢ်ဘျုး ကစၢ်ယွၤဆိၣ်ဂ့ၤ.